ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံကိးဂၤဒဲးလၢ မ်နသုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု မၤန့ၢ်အီၣ်ကဲကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယဃုထၢထီၣ်လၢတနံၤညါအံၤဟီဒုန့ၣ် ကမ့ၢ်ဝဲဒၣ်တၢ်တဲလီၤပျံၤကဒီးန့ၣ်လီၤ. တၢ်တဲဖိတယုၢ်အံၤဟီဒုန့ၣ် အခိၣ်တီမ့ၢ်ဝဲဒၣ် ဟဲက့ၤထံၣ်လိာ်သးဒီးအမါလၢပျုၤပူၤ. ကဲ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, မ့ၢ်နသု ready လံဧါ? မ့ၢ် ready လံဟီဒုန့ၣ် ပကစးထီၣ်လဲၤလၢပတၢ်တဲလီၤ. တၢ်တဲဝဲဒၣ်တဘျီ အတံၤဖးကဲၣ်တဂၤ ဟးဝဲဒၣ်လၢတၢ်စူၤတၢ်လီၤကျါမးနီၤ. မူခိၣ်စူၤညါန့ၣ်နီၤ, စူၤညါန့ၣ် စူၤလၢတကၠီၣ်မဲာ်ကၠီၣ်နါဘၣ်. မ့ၢ်ဘျီဒုန့ၣ် တၢ်အၢသ့ၣ်တဖၣ်န့ၣ် အိၣ်ညါခံးသူမးလီၤနီၤ. အဝဲကွၢ်လီၤနၣ်ရံၣ်ဒု လၢမူခိၣ်စူၤမူခိၣ်လီၤကျါန့ၣ်မးနီၤ, အဝဲကွၢ်လီၤနၣ်ရံၣ်န့ၣ် ပီဖျါပီဖျါမးလီၤမးနီၤ. နၣ်ရံၣ်န့ၣ် အိၣ်ဝဲဒၣ်ဖဲ 5 နၣ်ရံၣ်တဖၣ်ပၣ်န့ၣ်ဒံးလီၤနီၤ, 5 နၣ်ရံၣ်ဘျဲၣ်တဖၣ်ပၣ်န့ၣ်ဒံးလီၤ. ဘၣ်ဆၣ်သနာ်က့ တၢ်ခံးတၢ်တခါအံၤ လီၤဂာ်ကၢ်သိးဒီး 7 နၣ်ရံၣ်, မုၢ်ဟါလီၤကၢ်သိးဒီး 6 နၣ်ရံၣ် 7 နၣ်ရံၣ်မးလီၤ. အတံၤဖးကဲၣ်န့ၣ်နီၤ လၢအချၢဃံလိာ်ဒီးထၢၣ်ဖးဒိၣ်တဖျၢၣ် ဘျီဒုန့ၣ် မ့မ့ၢ်လၢအခီၣ်ဖံးအီၤဒုန့ၣ် ဒိးဝဲဒၣ်တသ့လၢၤဘၣ်. မ့ၢ်ခီၣ်ဖံးအီၤဒုန့ၣ် ဖျီၣ်ထီၣ်ဝဲဒၣ်လၢအစုတပၤတခီတပၤတခီ. ပှၤ တၢ်မ့ၢ်သးလၢအကိာ်ပူၤလိၤန့ၣ်နီၤ, လၢအကိာ်ပူၤန့ၣ် အိၣ်ဒီးမိာ်ထူကုာ်ဖိတကုာ်ဖိဒံးနၤဧၢ. အမိာ်ထူတထူအံၤဒု အတၢ်တလီၤတဲာ်န့ၢ်အီၤက့ဘၣ်. အမိာ်ထူဒုတကဲလၢၤဘၣ်နၤအံၤသ့ၣ်န့ၣ်နီၤ, မိာ်ထူဖိတကုာ်အံၤဒု အ့ၣ်ကၠီၤဃာ်ဝဲဒၣ်လၢအကိာ်ပူၤ အတၢ်ကျၢၤန့ၢ်အီၤဂ့ၤမးနီၤ. အတံၤဖးကဲၣ်န့ၣ် ဂုာ်ကျဲးစၢးဟးဝဲဒၣ်လၢတၢ်စူၤတၢ်လီၤကျါန့ၣ်ယါဒီးနီၤ, ကျဲလၢအဝဲဟးက့ၤအံၤန့ၣ်နီၤ ဘၣ်တၢ်ထဲၣ်အီၤတယံာ်ဒံးဘၣ်မးနီၤ, ဘၣ်တၢ်ထဲၣ်ထီၣ်ကျဲတယံာ်ဒံးဘၣ်အဃိသတးန့ၣ် ကျဲန့ၣ်နီၤ မူခိၣ်စူၤလီၤဘၣ်ဘျီဒုန့ၣ် ကပ့ၤသ့ၣ်နၤသ့ၣ်မးနီၤ ဟီၣ်ခိၣ်သ့ၣ်လီၤရၣ်ဘျီဒုန့ၣ် ကျဲန့ၣ်အဘျ့ညါ. ဘၣ်ဆၣ်သနာ်က့န့ၣ် အတံၤဖးကဲၣ်န့ၣ်နီၤ အခီၣ်မူခိၣ်ကၠီၤသ့ၣ်တဖၣ်န့ၣ် ဝၤပှၤဃးထီၣ်ဝဲဒၣ် တၢ်ဘျ့ဘျ့သ့ၣ်တဖၣ်အံၤဘျီဒုန့ၣ် ကဟးဝဲဒၣ်လဲၤလိာ်ပံယၤဒီးနီၤ. ဟးတခီခီဒီး အဝဲဆိကမိၣ်ထီၣ်တၢ်တခီခီ အဝဲနံၤကမှံထီၣ်တခီခီနီၤ. တမ့ၢ်ကလီကလးဘၣ် အတံၤဖးကဲၣ်တဂၤဒီး မ့ၢ်ဆိကမိၣ်အံၤဃဲးဃဲးနီၤ တံၤဖးကဲၣ်တဂၤလၢတၢ်စူၤတၢ်လီၤကျါလၢ ကျဲတၢ်ဘျ့နီၤ လၢတၢ်ကီတၢ်ခဲအကျါန့ၣ်နီၤ အဝဲဆိကမိၣ်ထီၣ်တၢ်ဘျီဒုန့ၣ် နံၤကမှံထီၣ်ချုးဒံးနီၤ. ဘၣ်မနုၤဃိလဲၣ်နီၤ တံၤဖးကဲၣ်တဂၤလၢတၢ်စူၤတၢ်လီၤကျါနီၤ လၢကပ့ၤကျါမနၤကျါအံၤန့ၣ် ဘၣ်မနုၤဃိလၢအဘၣ်နံၤထီၣ်ကဲလဲၣ်. တၢ်လီၢ်ဃၢၤ တၢ်လၢတံၤဖးကဲၣ်အံၤန့ၣ် အဝဲလဲၤဃုဖံးဃုမၤဟးက့ၤမးနီၤ. အဝဲလဲၤဃုဖံးဃုမၤလၢခူပူၤဝ့ၢ်ပူၤဟးက့ၤအဃိသတးန့ၣ် အဝဲဟးက့ၤပှ့ၤန့ၢ်ဝဲဒၣ်အမါတၢ်ကူတၢ်သိးမးနီၤ. အမါနံၣ်ဘျီဒုန့ၣ် အဖိသ့ၣ်အဆ့ကူဆ့ကၤယါဒီးနီၤ ဘျီဒုန့ၣ် ဟးက့ၤပှ့ၤဝဲဒၣ်ဒီးကိၣ်ဖိနီဖိလၢခူပူၤဝ့ၢ်ပူၤယါဒီးနီၤ လၢအမါသ့ၣ်အဖိသ့ၣ်တအီၣ်ဘၣ်နီတဘျီဘၣ်ယါဒီးနီၤ. တကးဒံးဘၣ်န့ၣ် အဝဲဟးက့ၤပှ့ၤန့ၢ်ဝဲဒၣ် ဒီးအမံၤပှၢ်အနံၣ်သ့ၣ်အဆ့သ့ၣ်ယါဒီးနီၤ ဘျီဒုန့ၣ် အမံၤပှၢ်ပိာ်မုၣ်အနံၣ် အမံၤပှၢ်ပိာ်ခွါအဆ့သ့ၣ်ယါဒီးနီၤ. အဝဲက့ၤမ့ၢ်တုၤဒု အဝဲကထုးထီၣ်ပၠးဝဲဒၣ်အဖိမါဘျီဒုန့ၣ် အဖိမါကသးခုမးနီၤ. အဖိသ့ၣ်မနုၤသ့ၣ်န့ၣ် ကဟဲဖီၣ်ဃုာ်ဒီးအီၤ အမါအီၤဒီးကအဲၣ်အီၤယါဒီး မ့ၢ်ဘျီဒုန့ၣ် အမံၤပှၢ်ပိာ်မုၣ်ပိာ်ခွါနာ်က့သ့ၣ်န့ၣ် အတၢ် ခီပညီန့ၣ် အမဲာ်သၣ်ကအိၣ်ယဲယါဒီးနီၤ ကကိးအီၤလၢဖိခုဖိမၤယါဒီးနီၤ. ပှၤ အတံၤဖးကဲၣ်တဂၤဒုနီၤ အဝဲဆိကမိၣ်ထီၣ်တၢ်ဝဲန့ၣ်တခီခီဘျီဒုဒီး အဝဲဟးဝဲဒၣ်တခီခီဒီး အဝဲနံၤကမှံထီၣ်ဝဲဒၣ်တဂၤလီၤယါဒီးနီၤ. အတံၤဖးကဲၣ်န့ၣ် အဝဲလဲၤမၤတၢ်မၤလၢ ခူပူၤဝ့ၢ်ပူၤန့ၣ် န့ၢ်ဝဲဒၣ်လၢအနံၣ် 10 လံမးနီၤ. ယံာ်ဝဲဒၣ်လၢအနံၣ် 10 လံ အဝဲတဟးက့ၤဘၣ်လၢအသဝီနီတဘျီဘၣ်. ဘၣ်မနုၤဃိလဲၣ် ကၠိဆၢကတီၢ်ဖဲန့ၣ်အခါန့ၣ် တၢ်ဆဲးကျိးသ့ၣ်အီၤဒီးတအိၣ်ယံာ်ဘၣ်မးနီၤ. နမ့ၢ်ကဆဲးကျိးလိာ်သးန့ၣ် နကဘၣ်ဆၢန့ၢ်လိာ်သးဒီးလံာ်ပရၢပစၢၤလီၤမးနီၤ. ပှၤဆၢလံာ်န့ၣ်မးန့ၣ် မ့ၢ်တုၤဂၤတတုၤဂၤန့ၣ် အိၣ်ဒံးယါဒီး အဃိသတးန့ၣ်နီၤ မ့ၢ်အတံၤဖးကဲၣ်န့ၣ် အဖိမါနၤအံၤသ့ၣ် မ့ၢ်တံၤဖးကဲၣ်တဂၤမးနီၤ အဝၤဖးကဲၣ်တဂၤ မ့ၢ်အိၣ်မူအိၣ်ဂဲၤဒံးဧါဒီး တနၢ်ဟူလိာ်သးပရၢပစၢၤယံာ်ဘၣ် မ့ၢ်န့ၢ်အမါသီလံဧါ မ့ၢ်ကၢ်လဲၣ်ကၢ်လီၤနီၤ အဝဲသ့ၣ်တနၢ်ဟူပရၢပစၢၤယံာ်ဘၣ်. ဘျီဒုန့ၣ် အတံၤဖးကဲၣ်နၤအံၤသ့ၣ်န့ၣ်နီၤ မ့ၢ်အဖိမါသ့ၣ်အိၣ်ဆူၣ်ကဲဧါ မ့ၢ်ကၢ်လဲၣ်ကၢ်လီၤနီၤ အဝဲနၤအံၤသ့ၣ်န့ၣ် တနၢ်ဟူပရၢပစၢၤနီတမံၤယံာ်ဘၣ်နီၤ အဖိမါသ့ၣ်ပရၢပစၢၤန့ၣ်မးနီၤ အဝဲတနၢ်ဟူဝဲဒၣ်ယံာ်ဘၣ်. တၢ်မ့ၢ်သး တၢ်လၢအတံၤဖးကဲၣ်န့ၣ် တဲဝဲဒၣ် အဝဲတီဒီးအမါတပှၢ်လီၤမးနီၤ, တီဒီးအဒံၣ်အဖိဒီးအမါ အဃိသတးန့ၣ် အဝဲလဲၤမၤတၢ်မၤ ဘျီဒုန့ၣ် စ့ဖိကျိၣ်ဖိစ့ဖိလၢန့ၢ်ဝဲဒၣ်သ့ၣ်တဖၣ်န့ၣ် အဝဲပာ်ဃာ်ဝဲမးနီၤ, အတၢ်တိာ်တၢ်မုၢ်လၢ်အိၣ်မးနီၤ, လၢအဝဲမ့ၢ်က့ၤတုၤလၢသဝီန့ၣ် အဝဲကက့ၤတ့ဂ့ၤထီၣ်က့ၤအဟံၣ်မးနီၤ, တ့ဒိၣ်ထီၣ်ဟံၣ် မ့ၢ်လီၤဒုန့ၣ် ကမၤအီၣ်စံးဘှါယ့သ့ၣ်မနုၤသ့ၣ်လၢဃၣ်ဃၢၤတမံၤမံၤဧါဒီးနီၤ. အဃိသတးန့ၣ် တံၤဖးကၠဲၣ်န့ၣ် ဂုာ်ကျဲးစၢးမၤတၢ်မၤလဲၤလိၤ, ကျိၣ်ဖိစ့ဖိလၢန့ၢ်သ့ၣ်တဖၣ်န့ၣ် အဝဲစူၤဃာ်, န့ၢ်တဘးအီၤဒီးစူၤ ခံဘးအီၤဒီးစူၤ, တုၤလၢအဆၢကတီၢ်ဘၣ်တုၤလၢအဝဲကနၣ်ဝဲဒၣ်လၢကျိၣ်ဖိစ့ဖိသ့ၣ်တဖၣ်အံၤ ဘၣ်ဂီၢ်ထီၣ်လံနီၤ, ယၢၤလၢကတ့ဟံၣ်လံ, ခီပညီန့ၣ် မ့ၢ်တ့ထီၣ်ဟံၣ်ဒုးန့ၢ်လံဧါဒီးနီၤ. စးထီၣ်ဖဲန့ၣ်ဝံၤဘျီဒုန့ၣ် အတံၤဖးကၠဲၣ်န့ၣ်နီၤ, ကၠီၤထီၣ်ဝဲဒၣ်ဒီးအစ့ဘိၣ်တဘိၣ်ဘျီဒုန့ၣ် ပကတဲယၤလဲၣ် ဟးပှ့ၤန့ၢ်ဝဲဒၣ် တၢ်ကူတၢ်သိးမးနီၤ, ဆ့ကူဆ့ကၤကိၣ်ဖိနီဖိလၢ အကက့ၤဟ့ၣ်လီၤအမါသ့ၣ်အမံၤပှၢ်သ့ၣ်နၤသ့ၣ်ယါဒီးနီၤ. ဝံၤဘျီဒုဒီးအဝဲဟးက့ၤဝဲန့ၣ်နီၤ. ကလိလိတံၤဖးကၠဲၣ်န့ၣ် ဟးက့ၤကတုၤလၢအသဝီန့ၣ်မးနီၤ, အဝဲဘၣ်ဟးက့ၤဒိးဝဲဒၣ်ဒီးကါတတီၤ, ကါနၤအံၤသ့ၣ်န့ၣ် ပတဲလၢကဲထီၣ်ကါပီသ့မးက့လီၤနီၤ. ပကတဲဒ်လဲၣ် တဲဝဲဒၣ်ကါလၢစိၤလၢညါသ့ၣ်တဖၣ်န့ၣ်နီၤ, ပှၤဒိးကါကတံာ်ကနိၣ်ပြးမးနီၤ, ကါကဟးထီၣ်တခိၣ်တခိၣ်န့ၣ် နကဘၣ်အိၣ်ခိးညါန့ၣ် တစှၤနၣ်ရံၣ်ဘၣ်, တၢ်ကါတအါယါသိး အစိၤဆၢကတီၢ်ခါအံၤဒံးဘၣ်မး. စိၤဆၢကတီၢ်ဖဲန့ၣ်ခါန့ၣ် နခီၣ်တကပၤန့ၣ်မးနီၤ, နမ့ၢ်ဂီၤလီၤဘၣ်ကကန့ၣ်ဒီး နဘၣ်အိၣ်တုၤလၢတုၤလီၤ, နခီၣ်တကပၤန့ၣ် ဘၣ်အိၣ်ယၤန့ၣ်လီၤ. နမ့ၢ်ဂဲၤဆၢထၢၣ် နမ့ၢ်ယီၢ်လီၤဘၣ် ကါအလီၢ်ခံဒီး နခီၣ်တကပၤန့ၣ် အဝဲန့ၣ် စးထီၣ်လၢနဒိးထီၣ်ကါန့ၣ် တုၤလၢအတုၤန့ၣ် နဘၣ်ဂဲၤဆၢထၢၣ်ဒီးခီၣ်တကပၤယၤန့ၣ်လီၤနီၤ. နကသုးလီၢ်သုးကျဲ နကမၤဟူးမၤဝးသးတန့ၢ်ဘၣ်မး, ဘၣ်မနုၤဃိလဲၣ်ဒၣ် ကါပှဲၤကတံာ်လံမးနီၤ. ဘၣ်ဆၣ်သနာ်က့ မ့မ့ၢ်လၢအစပယၤသ့ၣ်တဖၣ်န့ၣ် ဟီဒုန့ၣ် ဒိးယၤ ဒိးယၤ တြီဒံး တြီဒံး အံၤ မုၢ်ဂၢ်ဖါတံၢ်သ့ၣ်အံၤ ကၠီသ့ၣ်နီသ့ၣ်အံၤ နဆ့ၣ်နီၤကါအံၤ နဃၣ်သးကါအံၤန့ၣ် ဒိးန့ၢ်ဒံး အတြီဒံး ဂဲၤကလံၣ်မးသ့ဒံး ပှၤအံၤနီၤ တဲပၠးဝဲနီၢ်ဆါဒံး. အဃိသတးန့ၣ်နီၤ တံၤဖးကၠဲၣ်န့ၣ် ဘၣ်အိၣ်ခိးဒိးဝဲဒၣ်ကါ ဘၣ်အိၣ်ခိးဝဲဒၣ်ဖးယံာ်အဃိသတးန့ၣ် အတၢ်စဲၤခံန့ၢ်အီၤမးနီၤ အဝဲဟးက့ၤတၢ်တဘျီညါအံၤ ဘျီဒုဒီး စံၣ်လီၤလၢကါအူဘျီဒုန့ၣ်နီၤ ဘၣ်ဒိးထီၣ်ပၠးဒီးလ့ၣ်တဆီ ဒိးဒီးလ့ၣ်ဝံၤလံန့ၣ်နီၤ တတုၤလၢအသဝီဒံးဘၣ်. စံၣ်လီၤလၢလ့ၣ်ပူၤဝံၤဘျီဒုန့ၣ် အဝဲဘၣ်စဲးဟးဒီးအခီၣ်ဒံး. အဝဲဘၣ်စဲးဟးဒီးအခီၣ်နာ်ဂ့ၤသ့ၣ်န့ၣ် တမ့ၢ်တၢ်ဘူးယဲၢ်ဘၣ်နီၤ ဘၣ်ဟးဝဲဒၣ် 2 နၣ်ရံၣ်ကျဲညါ လ့ၣ်အိၣ်ပတုာ်အလီၢ်ဒီး လ့ၣ်ဆှၢအီၤတုၤအလီၢ်ဒီးအသဝီန့ၣ်မးနီၤ. အတံၤဖးကၠဲၣ်န့ၣ် အကက့ၤဝဲဒၣ်လၢ ဝၣ်မံၤကျါအသဝီမးနီၤ. ဝၣ်မံၤကျါအသဝီန့ၣ် အဝဲအိၣ်ဖျဲၣ်ထီၣ်ဖဲန့ၣ် ဒ့ပီးလီၢ်ဖဲန့ၣ် အဝဲဒိၣ်ထီၣ်ဖဲန့ၣ်လီၤယၤဒီးနီၤ. တချုးတုၤလၢအသဝီဝၣ်မံၤကျါဘၣ်န့ၣ် လၢကျဲဘၢၣ်တီၤန့ၣ်မးနီၤ လၢတၢ်ဘၢၣ်စၢၤန့ၣ် သဝီအိၣ်တဖျၢၣ်ခံဖျၢၣ်ညါက့ၤ. တံၤဖးကၠဲၣ်န့ၣ် အဝဲကတုၤဆိဝဲဒၣ်လၢသဝီ ဝၣ်မံၤထၣ် မ့ၢ်ဆဲးလဲၤဒီးလၢမဲာ်ညါန့ၣ် ကတုၤဒီးဝဲဒၣ်လၢဝၣ်မံၤခိၣ်, ဝၣ်မံၤခိၣ်မ့ၢ်ဝံၤလီၤမး ကတုၤလၢအသဝီဝၣ်မံၤကျါမးနီၤ. သဝီသၢဖျၢၣ်န့ၣ် အစဲးလီၤသးလီၤ. မ့မ့ၢ်လၢသဝီဝၣ်မံၤထၣ်ဒီးဝၣ်မံၤခိၣ်ခံဖျၢၣ်အံၤဟီဒုန့ၣ် အဘူးလိာ်သးမးနီၤ အကဲဘူးလိာ်သးလီၤ. တယံာ်အါဘၣ်ယၤဒီး မ့မ့ၢ်လၢ ဝၣ်မံၤထၣ်ဒီးဝၣ်မံၤခိၣ် မ့မ့ၢ်လၢဝၣ်မံၤကျါဟီဒုန့ၣ် အကၠီၤစုၤအဘၢၣ်စၢၤ 1 နၣ်ရံၣ်ညါမးနီၤ. အဃိသတးန့ၣ် အဖးယံာ်ညါမးနီၤ. ပကတဲဒ်လဲၣ် ပှၤကညီကၢ်သိး အတံၤဖးကၠဲၣ်သ့ၣ်မးန့ၣ်နီၤ တုၤလၢဘၣ်ဟးဝဲဒၣ်အဘၢၣ်စၢၤအိၣ် 1 နၣ်ရံၣ်ဒီး 2 နၣ်ရံၣ်ကျဲဒီး ပကတဲဒ်လဲၣ် တမ့ၢ်တၢ်ဘူးဘၣ်နီၤ. တၢ်လၢအတံၤဖးကၠဲၣ်န့ၣ်နီၤ ပကတဲဒ်လဲၣ် ဒိၣ်ပိာ်ခွါဒီး ဘၣ်ဒုဘၣ်ဒ့နီၤ နီၢ်ဖးထီပျီယ့ၢ်လီၤ. အဝဲဒၣ်န့ၣ် ခီၣ်ခါအီၤဒီးချ့မးနီၤ ဖံးတၢ်မၤတၢ်မၤ တၢ်မၤကၢ မၤတၢ်မၤဆူၣ် တၢ်မၤကိၤလဲၣ်လဲၣ်လီၤနီၤ. အဃိသတးန့ၣ် အသဝီတဖျၢၣ်အံၤဒုး အဝဲဘၣ်က့ၤဝဲဒၣ်ဖးယံာ်ယါဒီးနီၤ. အတံၤဖးကၠဲၣ်န့ၣ်နီၤ အဝဲဟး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 ဘျီဒုဒီး အဝဲကွၢ်လီၤနၣ်ရံၣ်န့ၣ် အဝဲကွၢ်လီၤနၣ်ရံၣ်ဒုး တၢ်အံၤဒုး ဘူးထီၣ်လၢ 6 နၣ်ရံၣ်လံမးနီၤ. ဒီးတၢ်အၢတၢ်ခံးဒီးတၢ်စူၤပၠးယဲအံၤဒုး 6 နၣ်ရံၣ်နာ်က့ၤသ့ၣ်န့ၣ် အတံၤဖးကၠဲၣ်တဂၤ ကွၢ်တၢ်တဖျါအါလၢၤဘၣ်. ဘၣ်ဆၣ်သနာ်က့ အဝဲသဝီကျဲသ့ၣ်တဖၣ်အံၤန့ၣ်နီၤ အတံၤဖးကၠဲၣ်သ့ၣ်လ့ၣ်ထီၣ်လ့ၣ်လိၤဘၣ်လၢအနီၢ်ဆံးဂၤနီၤ လ့ၣ်ထီၣ်လ့ၣ်လိၤဘၣ်ဝဲဘျဲၣ်လံ. ပကမ့ၢ်တဲယါလဲၣ်နီၤ တၢ်မ့ၢ်ခံးကွံာ်မ့ၢ်တထံၣ်တၢ်နီတမံၤဘၣ်နာ်က့ၤသ့ၣ်န့ၣ် အတံၤဖးကၠဲၣ်န့ၣ် ဟးဝဲဒၣ်ဘၣ်လီၤမးနီၤ. ဘၣ်မနုၤဃိလဲၣ် ကျဲသ့ၣ်တဖၣ်အံၤန့ၣ် အဝဲသ့ၣ်ဟးဘၣ်လၢအမဲာ်ထီၣ်ခံဘ့ၣ်ခါလံအဃိသတးန့ၣ် မ့ၢ်ဘၣ်ဟးဘံၣ်မဲာ်နာ်က့ၤသ့ၣ်န့ၣ် ဟးဝဲဒၣ်ဘၣ်လီၤယါဒီးနီၤ. အတံၤဖးကၠဲၣ်န့ၣ်နီၤ အဝဲဟးဟးဟးလီၤဒုန့ၣ် ပှၢ်ဘၣ်ဒီးအထးခိၣ်ဆံၣ်ဘီထီၣ်က့ၤအသိးနီၤ ဒီးမူခိၣ်စူၤမူခိၣ်လီၤ အဝဲဘုးလီၤဝဲဒၣ် တၢ်မ့ၢ်စံးလၢထၢၣ်အူမးနီၤ အဝဲထုးထီၣ်ဝဲဒၣ်ဘျီဒုန့ၣ် ဘၣ်ဒီးလၢကျိၤကျါဒု ကထံၣ်ထီၣ်လဲၣ်မ့ၢ်လီၤဒုန့ၣ် ကဖၢထီၣ်မီၤတဖၢဒီးယၤဒီးနီၤ, တၢ်မ့ၢ်သးအဝဲထုးထီၣ်တၢ်မ့ၢ်စ့လီၤဒု, အဝဲဆံးထီၣ်တၢ်မ့ၢ်စ့နၤအံၤသ့ၣ်န့ၣ် တၢ်တကဲလၢၤဘၣ်, တကဲလၢၤဘၣ်ဘျီဒုဒီး မၤတဘၣ်ဘၣ်ယၤဒီးနီၤ, တၢ်မ့ၢ်သးအမိၢ်ထူကုာ်ဒု ပှၤအ့ၣ်ထီဃာ်ဝဲဒၣ်လၢအကိာ်ပူၤလီၤ, တတၢၤဝဲဒၣ်ဘၣ်နီၤ. အထံၣ်ဘၣ်ကဲန့ၣ်နီၤ လၢတၢ်မုၢ်လၢ်ပူၤမ့ၢ်နီၤ လၢတၢ်သူၣ်ခုသးခုပူၤန့ၣ် ဂုာ်ကျဲးစၢးခါချ့ထီၣ်ဝဲဒၣ်အခီၣ်ခါသ့ၣ်တဖၣ်န့ၣ်ယၤဒီးနီၤ ဟးချ့ထီၣ်မးချ့ထီၣ်ယၤဒီးနီၤ, လၢအသးပူၤလၢအတၢ်ဆိကမိၣ်ပူၤဒု, ကက့ၤထံၣ်ဘၣ်ဒီးဖိမါလီၤယၤဒီးနီၤ. တံၤဖးကဲန့ၣ် ဟးဝဲဒၣ်အိၣ်တကၠိၢ်ဖိဘျီဒုန့ၣ်နီၤ အဝဲထံၣ်ကၠိဝဲဒၣ်သဝီတဖျၢၣ်, မ့ၢ်လံ သဝီတဖျၢၣ်အံၤဒု မ့ၢ်ဝဲဒၣ်ဝၣ်မံၤထၣ်သဝီလီၤမ့ၢ်နီၤ. အဝဲသးခုထီၣ်တစဲးဖိယၤဒီးနီၤ တုၤလီၤလၢဝၣ်မံၤထၣ်သဝီလံဒု, အဝဲတုၤလၢဝၣ်မံၤထၣ်သဝီဘျီဒုန့ၣ်, ပှၤလၢသဝီခိၣ်ထီၣ်န့ၣ် အိၣ်ဒီးပှၤဆါတၢ်စဲၣ်ယံၤမ့ၢ်နီၤ. ဖဲန့ၣ် အတံၤဖးကဲန့ၣ်, အၢယၤဒီးနီၤ အဝဲကလဲၤပှ့ၤအီၣ်တဘျုးဖိ မိၢ်ထူဖိ တၢ်ဆၢထံဖိမနုၤဖိယၤဒီး ကအိၣ်ဘှံးဖဲန့ၣ်တကၠိၢ်ဖိယၤဒီးနီၤ. အတံၤဖးကဲန့ၣ် အဝဲဆိကမိၣ်ထီၣ်ကန့ၣ်ဝံၤဘျီဒုန့ၣ်နီၤ တုၤလၢအဝဲလဲၤတုၤဝဲဒၣ်ဖဲ ဝၣ်မံၤထၣ်အသဝီကျဲခိၣ်ထီၣ်သဝီနုာ်လီၤမ့ၢ်နီၤ ကျဲခိၣ်ထီၣ်လီၤဒုန့ၣ် အဝဲလဲၤဝၢ်လီၤဝဲဒၣ်ဖဲစဲၣ်တဖျၢၣ်အပူၤန့ၣ်, စဲၣ်ကစၢ်တအိၣ်နီတဂၤယၤ. ဖဲန့ၣ်နီၤ စဲၣ်ကစၢ်ဟဲထီၣ်လၢဖိဒိၣ်ခွါတဂၤ, ဖိဒိၣ်ခွါတဂၤန့ၣ်ဒု ပကတဲယၤလဲၣ် အညါဒုကအိၣ်လၢ 20 လၢန့ၣ်လံမ့ၢ်နီၤ. မၤအီၣ်မနုၤဒ်လဲၣ်တံၤ, မၤယၤမိၢ်ထူဖးဒိၣ်နီၢ်ခံထူ, မ့ၢ်ဘျီဒုန့ၣ် မၤန့ၢ်ယၤဒီးတဘျုးနီၢ်ခံဘးပှ့ၤ. အီ မ့ၢ်မ့ၢ်ဒ်, စဲၣ်ကစၢ်န့ၣ် အတၢ်စးအီၤမ့ၢ်နီၤ, နကလဲၤဖဲလဲၣ်တံၤ မ့ၢ်နအိၣ်နဟဲက့ၤက့ၤဖဲလဲၣ်မ့ၢ်နီၤ. မ့ၢ်အတံၤဖးကဲအီၤဒုန့ၣ် တဲဝဲဒၣ် သးလဲၤမၤတၢ်မၤဟးက့ၤဧါဒီး သးကက့ၤလၢ ဝၣ်မံၤကျါသဝီမ့ၢ်နီၤ. ပှၤသးစၢ်တဂၤအံၤ အဝဲနၢ်ဟူဝဲဒၣ် အတံၤဖးကဲတဂၤအံၤ အတၢ်တဲအီၤလၢ အကက့ၤလၢဝၣ်မံၤကျါဘျီဒုန့ၣ်နီၤ, ပှၤသးစၢ်တဂၤအံၤ အဝဲအမဲာ်သၣ်န့ၣ် မၤသးတမျိုးယံၤမ့ၢ်နီၤ, လီၤဂာ်ဒ်သိးဒီး အကနၣ်ထံတၢ်တယာ်ထံတၢ်အိၣ်တခါမ့ၢ်နီၤ. အီ နကက့ၤလၢဝၣ်မံၤကျါအီၤဒ်, ဘျီဒုန့ၣ် အတၢ်တဲအီၤလၢမုၢ်ဟါတၢ်ခံးလံမ့ၢ်ဒ်, က့ၤဝဲလၢဂီၤမးမ့ၢ်, နကဘၣ်က့ၤဒၣ်အံၤ သဝီတဖျၢၣ်အံၤ, ဝၣ်မံၤကျါ ဝၣ်မံၤထၣ် ဝၣ်မံၤထၣ်ဘျီဒုန့ၣ် ဝၣ်မံၤခိၣ်မ့ၢ်ဝံၤမး ဝၣ်မံၤကျါလီၤ, ဒၣ်န့ၣ် နကဘၣ်က့ၤဒၣ်န့ၣ် အဘၢၣ်စၢၤဖးယံၤဒံးညါမုၢ်. အခါအံၤန့ၣ်မးန့ၣ် 6 နၣ်ရံၣ်ဘၣ်လံဒၣ်အံၤဒုး တၢ်ခံးန့ၢ်နၤလီၤသုးတံၤ, ဒီးတၢ်စူၤတၢ်လီၤပၠးဒ်အံၤ တဘၣ်နီတမံၤဘၣ် တၢ်ဖိဒိၣ်, ကျဲသ့ၣ်ရဲၣ်အံၤ နတံၤဟးလၢနီၢ်ဆံးခါလံ. အီ မ့ၢ်ကၢ်န့ၣ်ဝံၤလီၤမးဒ်, တမ့ၢ်ဘၣ်တၢ်ဖိဒိၣ်, နၤန့ၣ်မတဂၤဖိလဲၣ်, အတံၤဘၣ်သ့ၣ်ညါနၤလဲၣ်. ပှၤကိးတမံၤယါလီၤ တၢ်ဖိဒိၣ်. ယၤန့ၣ် ပှၤကိးယမံၤလၢကၠီၤကၢၣ်မး, ပှၤကိးလၢကၠီၤကၢၣ်မိၢ်ယါဒီး. အီ နၤအံၤကၠီၤကၢၣ်ဧါ. အီ တၢ်လီၢ်ဃၢၤနဖိသၣ်ခွါထီၣ်လံမုၢ်. စးထီၣ်လၢအတံၤဟးထီၣ်လၢတံၤသဝီ တံၤလဲၤမၤတၢ်မၤအခါန့ၣ်, နၤန့ၣ်ဘၣ်ဒီးနကအိၣ်ဖဲ 5 နံၣ် 6 နံၣ်ဒံးလီၤ. အဃိသတးန့ၣ် တံၤကွၢ်နီၣ်နၤတဘၣ်ဘၣ်မး. နမိၢ်နပၢ်သ့ၣ်မး လဲၤဖဲလဲၣ်အံၤ. ယမိၢ်ယပၢ်သ့ၣ်တအိၣ်လၢဟံၣ်နီတဂၤဒံး, အဝဲသ့ၣ်လဲၤလၢကျိာ်ပူၤ, တဟးက့ၤတဘၣ်ဘၣ်ဒီးကမံတီၢ်လၢဒဲလီၤဧါသၢ. အၢယၤဒီး အၢယၤဒီး အံၤတံၤ, တဘျုးခံဘးပှ့ၤန့ၢ်လံနီၤ, အံၤမိၢ်ထူဖးဒိၣ်ခံထူ. တံၤဧၢ, မ့ၢ်သ့မ့ၢ်ဘၣ်န့ၣ် မံဝဲဖဲအံၤတနၤဝံၤမး, ခဲအံၤကဂီၤဂီၤမး, နက့ၤဂီၤဝဲမးတံၤ. အန့ၣ်လီၤ အန့ၣ်လီၤ တၢ်ဖိဒိၣ်, ကျဲရဲၣ်အံၤ နတံၤဟးဘံၣ်မဲာ်မးန့ၣ် ဟးဘၣ်ဒံး, တံၤဟးလၢနီၢ်ဆံးခါလံ. အီ တၢ်လီၢ်ဃၢၤနၤအံၤန့ၣ် ကၠီၤကၢၣ်လီၤမုၢ်နီၤ, ကၠီၤကၢၣ် ကၠီၤကၢၣ် ဒိၣ်ထီၣ်ဖးဒိၣ်လံ. တၢ်ဘျုးနီၤ ဒ်တဲတံၤကလဲၤပာ်စၢၤ, မ့ၢ်မ့ၢ်တံၤ. ဖဲန့ၣ်နီၤ အတံၤဖးကဲန့ၣ် စးထီၣ်ဟးကဒီးဝဲယၤဒီးနီၤ, မူခိၣ်စူၤဒၣ်အံၤန့ၣ်နီၤ စူၤပတုာ်တထံၣ်ထံၣ်, ပတုာ်နၤအံၤသ့ၣ်န့ၣ် တမ့ၢ်လၢအပတုာ်တထံၣ်ဃီလၢတစူၤနီတစဲးလၢၤဘၣ်ဒုးတမ့ၢ်ဘၣ်မးနီၤ. မူခိၣ်န့ၣ်စူၤတဖှံလီၤ ပြဲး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 နီၤ, ယံာ်ယံာ်စူၤဒိၣ်လီၤတပျၢ်ပျၢ်, စူၤတဖှံလီၤတပျၢ်ပျၢ်မးနီၤ. မ့ၢ်ဘၣ်လၢမူခိၣ်စူၤတဖှံလီၤတပျၢ်ပျၢ်န့ၣ်နီၤ, ထံဖးကဲန့ၣ် မၤသးအဝဲဟးဘၣ်လၢအခီၣ်န့ၣ်နီၤ ဒီးကပ့ၤပြၢပြံပြၢပြ့ၤထီၣ်, ဒီးအခီၣ်လိၤန့ၣ် မ့ၢ်ဃးသူဖိသ့ၣ်ဧါ မနုၤဒုသ့ၣ်ဧါမးနီၤ, တၢ်ပိာ်တၢ်ဃၢ်သ့ၣ် လူၤအ့ၣ်အခီၣ်လူၤပျးအခီၣ်ဒီဒူၣ်မးနီၤ. တၢ်မ့ၢ်စူၤလီၤဖးဒိၣ်ဟီဒုဒီး အဝဲဟးဝဲဒၣ်မုာ်တမျိုးယဲနီၤ, တၢ်တပိာ်အခံ တၢ်ဖိဃၢ်သ့ၣ်တလူၤအီၤနီတမံၤဘၣ်ယၤဒီးနီၤ. တၢ်မ့ၢ်စူၤလီၤကယၤဒု အတံၤဖးကဲန့ၣ်နီၤ ဖၢထီၣ်ဝဲဒၣ်အမိၢ်ထူန့ၣ် ခုဘျုးယဲနၤနီၤ လၢမုၢ်နၤတၢ်ခံးန့ၣ်. တၢ်မ့ၢ်စူၤလီၤ တၢ်စူၤလီၤမ့ၢ်ဒိၣ်ထီၣ်ဟီဒုန့ၣ် အဝဲဘိၣ်ထီၣ်က့ၤဝဲဒၣ်ဒီး တဲဝံၤဘျီဒုဒီး ဆွံလီၤဃာ်ဝဲဒၣ်လၢအဖျီၣ်ခံထၢၣ်ဝံၤယၤဒီးနီၤ. အတံၤဖးကဲန့ၣ်နီၤ အဝဲစဲး စဲးဟးဝဲဒၣ် ကအိၣ်ဝဲဒၣ်တကၠိၢ်ဖိတဖၢမီၤဘျီဒုန့ၣ် အဝဲတုၤဒီးဝဲဒၣ်လၢဝၣ်မံၤခိၣ်သဝီ, ဝၣ်မံၤခိၣ်သဝီဘျီဒုန့ၣ် အဝဲတနုာ်လီၤပှ့ၤအီၣ်တၢ်လၢၤဘၣ်, တၢ်ခံးလံဒီးစၢ်အီၤဒီးပ့ၤလံက့, တၢ်မ့ၢ်သးနမ့ၢ်နုာ်လီၤကိးဒုန့ၣ်မးနီၤ လၢဒူသဝီယါန့ၣ် လဲၤကိးန့ၣ်, တၢ်မ့ၢ်သးအဝဲတကိးလၢၤဘၣ်. အဝဲစဲးဟး ဟးဟးလၢအသးဝဲဒု နီၢ်တနၣ်ရံၣ်ဒီးဒု ကတုၤလီၤယါဒီးနီၤ က့ၤထံၣ်ဘၣ်ဒီးဖိမါလီၤ. ဒီးတနၣ်ရံၣ်တနၣ်ရံၣ်န့ၣ် အဝဲဟးဝဲဒၣ် ဘၣ်သ့ၣ်သ့ၣ်တနၣ်ရံၣ်မးတအိၣ်လၢၤဘၣ်မးနီၤ, အဝဲဟးချ့ထီၣ်လဲၤလိၤလီၤမးနီၤ, အတံၤဖးကဲၣ်န့ၣ်ယါဒီးနီၤ, ချ့တသ့ချ့တဘၣ်လၢၤဘၣ်ဒၣ်န့ၣ်, အဝဲစဲးဟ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 းဝဲဒၣ်န့ၣ်နီၤ ဝၣ်ခိၣ်သဝီဒီး အသဝီ ဝၣ်ခိၣ်ကျါသဝီန့ၣ်နီၤ အတၢ်လီၤတဝးလံမးနီၤ, ခီပညီန့ၣ် ဘူးကတုၤထီၣ်လၢအသဝီလံယါဒီးနီၤ, တၢ်မ့ၢ်သးတချုးတုၤလၢအသဝီဘၣ်န့ၣ်နီၤ နဘၣ်က့ၤခီဝဲဒၣ် ဝၣ်ခိၣ်ကျါလဲၤလဲၤမးနီၤ, ဝၣ်ကျါလဲၤလဲၤလီၤ, ဝၣ်ညါန့ၣ် နကွၢ်န့ၣ် ပကတဲယါလဲၣ် အိၣ်တလၢမဲာ်လီၤနီၤ, ဝၣ်န့ၣ် ဝၣ်မးဝၣ်လီၤနီၤ, လၢဝၣ်ကဆိးပူၤဒု ပကတဲယါလဲၣ် အိၣ်ဒီးကျဲဖိတဘိမးနီၤ, နကဘၣ်က့ၤဟးဝဲဒၣ်လၢ ဝၣ်ခိၣ်ကဆိးလဲၤလဲၤလီၤယါဒီးနီၤ, နကွၢ်လၢနကပၤအီၤဒီးဝၣ် ကွၢ်လၢစုစ့အီၤဒီးဝၣ်မးနီၤ, အိၣ်ထဲဝၣ်အထူၣ်လဲၤလဲၤလီၤမးနီၤ. အတံၤဖးကဲၣ်န့ၣ် အဝဲဟးက့ၤဟးက့ၤဟးက့ၤဒၣ်အံၤန့ၣ် အတၢ်ထံၣ်ကၠိထီၣ်ဝဲဒၣ်ဝၣ်လံနီၤ, ဝၣ်အထူၣ်လဲၤလဲၤလီၤယါဒီးနီၤ, အဝဲထံၣ်ကၠိထီၣ်ဝၣ်လီၤဒုန့ၣ် အဝဲစးထီၣ်ဝၣ်လီၤဝဲဒၣ်လၢဝၣ်အထူၣ်ဖီလာ်န့ၣ်ယါဒီးနီၤ, စးထီၣ်ဝၣ်လီၤဝဲဒၣ်လံနီၤ. အဝဲဟးဟးဟးလီၤဒုန့ၣ် တဘျီညါအံၤ အတၢ်လီၤဆီဘၣ်အီၤနၤဧၢနီၤ, လၢညါဝၣ်ခိၣ်ကျါန့ၣ် အဝဲဘၣ်ဟးညါ ဖးယံာ်မးမးနီၤ ဖျိထီၣ်လၢဝၣ်တကပၤမးနီၤ, ဘၣ်ဆၣ်သနာ်က့ အတံၤဖးကဲၣ်တဘျီညါအံၤနီၤ အဝဲဟးဒၣ်န့ၣ် အဝဲပာ်သူၣ်ပာ်သးဘၣ်ဝဲဒၣ်န့ၣ် န့ၢ်တကၠိဖိဒံးလီၤဒီးနီၤ, အဝဲဟးဒၣ်အံၤ ကအိၣ်ဖဲ 5 မံးနံးဖိ မံးနံး 10 ဖိဒံးလီၤဒီး အတၢ်အံၤတလၢထီၣ်လၢဝၣ်တပၤလံမးနီၤ, ခီပညီန့ၣ် ဖျိထီၣ်လၢဝၣ်တပၤလံ. မ့မ့ၢ်လၢညါခါန့ၣ်နီၤ နကဘၣ်ဟးကလိလိာ်ကဖျိထီၣ်န့ၣ် အဘၢၣ်စၢၤကအိၣ်လၢမံးနံး 30 40 ညါ မ့ၢ်ဝံၤမးနဘၣ်စဲးဟးဒီးနီတပျၢ်ဖိဒီးမးကတုၤလၢသဝီမးနီၤ. မ့မ့ၢ်ခဲအံၤဒုတမ့ၢ်ဒ်န့ၣ်ဘၣ် အတၢ်န့ၣ်နီၤ ဟးဝဲဒၣ်ကအိၣ်ဖဲမံးနံး 10 ဖဲပၢ်န့ၣ်ဒီး အတၢ်ဖျိထီၣ်လၢဝၣ်တပၤလံ. အဃိသတးန့ၣ် အတံၤဖးကဲၣ်န့ၣ်နီၤ အဝဲကဲထီၣ်ဝဲဒၣ်တၢ်လီၤဆီလၢအဂီၢ်က့ၤ တၢ်မ့ၢ်သးအတံၤဖးကဲၣ်န့ၣ် အဆိကမိၣ်ဝဲဒၣ် တၢ်ယလဲၤဖံးတၢ်မၤတၢ်အံၤန့ၢ်အနံၣ် 10 လံမးနီၤ. တၢ်ဘၢၣ်စၢၤယံာ်တဘၢဘၢညါလံဒု တၢ်ဆီတလဲထီၣ်သးသ့ၣ်ဒီး ကအိၣ်ထီၣ်ဝဲက့ၤမးနီၤ. တၢ်လၢအဝဲဟးက့ၤလၢကျဲန့ၣ်မးန့ၣ် လၢညါကျဲသ့ၣ်တဖၣ်န့ၣ်နီၤ ပှၤထဲလီၤဝဲဒၣ်တနီၤလံမးနီၤ, ပှၤထဲ နာ်က့ၤသ့ၣ်ပှၤတဒါဘၣ်ဘံလၣ်မံၤဒံးဘၣ်မးနီၤ, ပှၤတဒါဘၣ်တလၢၢ်ဒံးဘၣ်, အိၣ်ကျဲဂီၤဂီၤယါန့ၣ်မးနီၤ, သဝီကျဲယါန့ၣ် ပှၤထဲလီၤလံဒု အဝဲနာ်က့ၤသ့ၣ်ဒီး ဘၣ်သ့ၣ်သ့ၣ်ဝၣ်သ့ၣ်တဖၣ်န့ၣ် ပှၤကကျီလီၤပျီက့ၤဝဲတနီၤက့ၤအသးနီၤ. အဝဲဆိကမိၣ်ထီၣ်ဝဲကန့ၣ်လီၤဒုန့ၣ် အဝဲစဲးဟးကဒီးဝဲန့ၣ်နီၤ. ဖဲန့ၣ်မၤသးတၢ်စူၤပတုာ်ထီၣ်လံနီၤ, တၢ်တစူၤတဖှံလၢၤက့ၤဘၣ်. ဖဲန့ၣ်ဃးသူဖိဧါ မ့ၢ်မနုၤဒု အတၢ်လူၤအ့ၣ်အီၤက့ၤမးနီၤ. တံၤဖးကဲၣ်န့ၣ် ခီဖျိလၢဃးသူဖိသ့ၣ်လူၤအ့ၣ်အီၤအဃိသတးန့ၣ် အဝဲထုးထီၣ်ဝဲဒၣ်ဒီးအမိၢ်ထူဝါဖးဒိၣ်န့ၣ်နီၤ, ထံးထီၣ်ဝဲဒၣ်တၢ်မ့ၢ်စ့န့ၣ် အဝဲဖၢထီၣ်ပၠးဝဲဒၣ်ဒီးအမိၢ်ထူတခီခီလီၤဒုဒီး အဝဲစဲးဟးကဒီးဝဲန့ၣ်နီၤ. တၢ်စူၤလီၤဝံၤဘျီဒုန့ၣ်နီၤ လါဖိဟဲကပီၤထီၣ်ပၠးကယီကယီနီၤ, လါဖိန့ၣ် ဟဲကပီၤထီၣ်ကယီကယီလီၤဒုန့ၣ် ဆၣ်သ့ၣ်မနုၤသ့ၣ်န့ၣ်နီၤ ဟဲဖျါထီၣ်ဟဲကပီၤထီၣ်ကယီကယီက့ၤ. ဖဲန့ၣ်အတံၤဖးကဲၣ်န့ၣ်နီၤ အဝဲဟးဝဲဒၣ်ပကတဲယၤလဲၣ် အဝဲထံၣ်ဝဲဒၣ်ကျဲဖျါကဒုဒုကယီယီယၤဒီး မၤသးကိးညါလီၤတစဲးဖိနီၤ. တဝီညါအံၤဒု ပှၢ် အတံၤဖးကဲၣ်ဒု လၢသးပူၤဒုနီၤ ဝၣ်ကျိၤတခါအံၤဒု တလၢထီၣ်လံ. အိၣ်နီတကၠိဖိဒီးဒု ကတုၤလၢသဝီလီၤနီၤ, ကတုၤလၢဟံၣ်လီၤ, ကက့ၤထံၣ်ဘၣ်ဒီးဖိဒီးမါလီၤ. ဒ်ဂီၤန့ၣ် တံၤဖးကဲၣ်န့ၣ် သူၣ်ခုသးခုနီၤ. တံၤဖးကဲၣ်န့ၣ်နီၤ ဟးချ့ထီၣ်မး ဟးချ့ထီၣ် ဘိကစံၣ် ဘိကစံၣ် ဟးဝဲဒၣ်န့ၣ်တကၠိဖိဘျီဒုန့ၣ် အဝဲထံၣ်ကၠိဝဲဒၣ်သဝီလံနီၤ. သဝီညါအံၤ တုၤချ့ရၤလံနီၤ. လၢညါခါဘၣ်ယၤ ဟဲက့ၤတလၢထီၣ်ဝၣ်ခိၣ်ကျါသဝီဝံၤ ဘၣ်ဝၣ်လီၤလၢဘၣ်ဟးတဲာ်ဝဲဒၣ်ဝၣ်ခိၣ် ဝၣ်ထူၣ်သ့ၣ် ဖးယံာ်တခီနၣ်ရံၣ်ဖဲပၢ်န့ၣ်မးန့ၣ် နဘၣ်စဲးဟးဒုးတကၠိမးတုၤလၢသဝီဒီး အခါအံၤဟီဒုးတမ့ၢ်ဒီး ဒီးဟးတလၢထီၣ်ဝၣ်ခိၣ်ကျါတပျၢ်ဖိဘျီဒုဒီး တုၤလၢအသဝီဟီလံမုၢ်နီၤ, ကွၢ်ကၠိအသဝီဖျါလံမုၢ်. ဖဲန့ၣ်နီၤ ခီဖျိလၢတၢ်တစူၤလၢၤဘၣ်အဃိသတးန့ၣ်နီၤ ဒ့ၣ်ဖိမနုၤဖိကိးသီၣ်ထီၣ်နီၤ, တၢ်ဖိလံၤတၢ်ဖိဃၣ်သ့ၣ်ဧါမနုၤဒ်လဲၣ် ကိးသီၣ်ကၠူကၠူကၠွးကယၢ်ပၢ်ယၤဒီးနီၤ. အတံၤဖးကဲၣ်န့ၣ်နီၤ အဝဲကလၢလီၤလၢဆ့ကၤထၢၣ်ဝံၤလီၤဒုန့ၣ် ထုးထီၣ်ကဒီးဝဲဒၣ်အတဘျုးတဲာ်န့ၣ်ယၤဒီးနီၤ. တၢ်မ့ၢ်သးအတဘျုးဒုအခါအံၤဒု အတၢ်အိၣ်တီၢ်အံၤတမီလီၤ, အီၣ်ဝဲဒၣ်လၢာ်ထီၣ်လံ. ကတုၤလၢသဝီလီၤအဃိသတးန့ၣ်နီၤ အတံၤဖးကဲၣ်န့ၣ်နီၤ ပှဲၤဒီးတၢ်သူၣ်ခုသးခုဒီး အဝဲ အတဘျုးလၢအိၣ်တီၢ်လီၢ်ခံကတၢၢ်တမီန့ၣ်နီၤ အဝဲသံးထီၣ်ဝဲဒၣ်လၢအကိာ်ပူၤဝံၤလီၤဒုန့ၣ် အဝဲတုၤဝဲဒၣ်အတဘျုးတဲဒၢးလီၤဒုန့ၣ် ပှၤ အဝဲညါအံၤဒုကတုၤလီၤယၤဒီးနီၤ. တၢ်မ့ၢ်သးတဲဝဲဒၣ်တချုးတုၤလၢအသဝီဒံးဘၣ်န့ၣ်မ့ၢ်နီၤ, ဖဲတၢ်ဘၢၣ်စၢၤန့ၣ် အိၣ်ဒီးထံကျိတဘိယ့ၣ်နီၤ. ထံကျိတဘိအံၤန့ၣ် မ့တမ့ၢ်လၢတၢ်စူၤခါဘၣ်န့ၣ်နီၤ ထံဆှံဂ့ၤမး. ပှၤသဝီဖိသ့ၣ်န့ၣ် အီလုၢ်ထံဖဲထံကျိတဘိအံၤလီၤယၤဒီးနီၤ. တၢ်မ့ၢ်သးမ့မ့ၢ်လၢတၢ်စူၤခါဒု ပကတဲယၤလဲၣ် ထံဒုလီၤဘျီဒုန့ၣ် ပှၤတခွဲအီၣ်ညၣ်သ့ၣ်ဘၣ်ဂ့ၤမးနီၤ. ခီပညီန့ၣ် အတံၤဖးကဲၣ်န့ၣ် သ့ၣ်ညါဝဲဒၣ်မ့ၢ်နီၤ အထံကျိအဂ့ၢ်အကျိၤန့ၣ်မ့ၢ်နီၤ. တၢ်ယီၤခါဒု ပကတဲယၤလဲၣ် ထံဆှံယၤဒီးနီၤ တၢ်လၢထံကျိဒု တၢ်စူၤခါဒု ထံဒုလီၤလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ် အထံအသဝီထံကျိန့ၣ်မ့ၢ်နီၤ ဝၣ်ခိၣ်ကျါအထံကျိန့ၣ် တၢ်မ့ၢ်စူၤလီၤန့ၣ် ဒုလီၤညါဂီၤအူလီၤမ့ၢ်နီၤ. ထံဒုလီၤညါဂီၤအူန့ၣ်နီၤ ပှၤမုၢ်လံၤမုၢ်ပှၢ်သ့ၣ် ပှၤဖိဒံဖိသၣ်သ့ၣ် နၤတခွဲအီၣ်ယၤတခွဲအီၣ် ပှၤတခွဲအီၣ်အ့ၣ်ဂ့ၤမးနီၤ. အဃိသတးန့ၣ် အထံဖးကဲၣ်န့ၣ် အနီၣ်ထီၣ်ဘၣ်ဝဲဒၣ်လၢ အီ တၢ်စူၤခါယါအံၤဒု ဘၣ်ဒီးထံကျိတဘိန့ၣ်ဒုဒုလီၤလံနီၤ. အခါအံၤဒု ဘၣ်သ့ၣ်သ့ၣ်မ့ၢ် ယဖိယမါသ့ၣ်ကဟဲစဲးအီၣ်ကြီတခွဲဧါ တဲဘၣ်ဘၣ်နီၤ, ကဟဲတခွဲအီၣ်ကြီဧါ တဲတဘၣ်ဘၣ်ယၤဒီးနီၤ. တၢ်ညီနုၢ်အဝဲသ့ၣ်သဝီန့ၣ်နီၤ ထံမ့ၢ်ဒိၣ်လီၤ ထံမ့ၢ်ဒုလီၤန့ၣ် အဝဲသ့ၣ် ဃုအီၣ်ဃးအီၣ်ညၣ်ဖိမနုၤဖိယၤဒီးနီၤ. အဃိသတးန့ၣ် ပှၤတံၤဖးကဲၣ်န့ၣ် အဝဲသးခုဒိၣ်ထီၣ်မးဒိၣ်ထီၣ်လီၤ. လၢအသးပူၤဒု ဘၣ်သ့ၣ်သ့ၣ်မ့ၢ်ယဖိယမါသ့ၣ် ကဟဲဃုအီၣ်ကြီညၣ်လၢထံကျိပူၤဧါနီၤ. အဝဲဆိကမိၣ်တခီခီဘျီဒုန့ၣ်နီၤ သူၣ်ပိၢ်သးဝးတခီခီဘျီဒုန့ၣ် အတံၤဖးကဲၣ်တဂၤအံၤ လီၢ်ခံကတၢၢ်လီၤဒုန့ၣ် အဝဲတုၤဝဲဒၣ်လၢအသဝီခိၣ်ထီးမးနီၤ. အသဝီခိၣ်ထီးထံကျိနံၤလံ. အဝဲကွၢ်ကၠိဝဲဒၣ်လၢထံကျိဝါတကပၤန့ၣ်နီၤ မ့ၣ်အူကပီၤပံၣ်လ့လ့ ပံၣ်လ့လ့ဘျီဒုန့ၣ် လီၤဂာ်ကၢ်သိးဒီး ပှၤဆ့ၣ်နီၤတခွဲအီၣ်ညၣ်မးနီၤ. အဝဲကွၢ်ဝဲဒၣ်ဖျါဒီးမ့ၣ်အူဒီးကပီၤပံၣ်လ့လ့ ပံၣ်လ့လ့လီၤဒုန့ၣ် အ့ဟ့ၣ် တၢ်အံၤ ဘၣ်ကြီယဖိယမါသ့ၣ်ဧါသၢ. တံၤဖးကဲၣ်န့ၣ် ကရီကဒါအဝဲခီဃီၤဝဲဒၣ်ထံန့ၣ် ခီထံခီခီခီဒီးထံနၤအံၤသ့ၣ်န့ၣ် ထံဒိၣ်ယမးနီၤ. ထံန့ၣ် အတၢ်န့ၣ် တုၤထီၣ်အီၤလၢသးနါပှၢ်လၢခါလၢ်ညါမးနီၤ လၢခါကဒီလၢ်ညါ တၢ်ဘၣ်လၢထံဒိၣ်လီၤနီၤ တၢ်စူၤလါဘျီဒုဒီး အဝဲက့ၤခီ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 ဘျီဒုန့ၣ် တုၤလၢတၢ်ဝါဘျီဒု ပကတဲယၤလဲၣ် အတၢ်န့ၣ် အဝဲက့ၤခီထံနၤအံၤသ့ၣ်န့ၣ် နခီလိၤလိၤတန့ၢ်ဘၣ်မးနီၤ. အဝဲဘၣ်ခီစိာ်လီၤဝဲဒၣ်လၢဖီလာ်တစဲးတစဲးတစဲးမးန့ၣ် အဝဲကအဲၣ်ဒိးက့ၤတုၤလၢပှၤတခွဲအီၣ်ညၣ်အိၣ်တကပၤနၤအံၤသ့ၣ်န့ၣ် အဝဲတတုၤဘၣ်. အဝဲတုၤလီၤဆှီလၢတၢ်ဖီလာ် ကၢတလၢာ်မးနီၤ ဒီးပှၤတခွဲအီၣ်ညၣ်ဒီးမ့ၣ်အူကပီၤန့ၣ် တုၤလၢထံကျိကၢၢ်နံၤလၢဝါတပၤလီၤဒုန့ၣ်နီၤ အဝဲထီၣ်လၢကၢၢ်ကပၤလီၤဒု အဝဲဟဲဃီၤဝဲဒၣ်လၢပှၤတခွဲအီၣ်ညၣ်မ့ၣ်အူကပီၤန့ၣ်နီၤ. အဝဲဟဲဘူးလီၤဘူးလီၤဘူးလီၤဒီးပှၤတခွဲအီၣ်ညၣ်တဒူၣ်အံၤဘျီဒုန့ၣ်နီၤ အဝဲကွၢ်ထံကွၢ်ဆးဝဲဒၣ် အ့ဟ့ၣ် တၢ်လီၢ်ဃၢၤယမါလီၤမုၢ်နီၤ, ယမါဒီးယဖိလီၤမုၢ် တထံၣ်ဃီန့ၣ်နီၤ. အထံဖးကဲၣ်န့ၣ် ကရီကဒါလဲၤတဖိစံၣ်ဃီၤဝဲဒၣ်လၢအမါအိၣ်တထံၣ်ဃီန့ၣ်နီၤ, ကိးဝဲဒၣ် ဝ့ၢ်လၢၢ်ဂ့ၤမိၢ်, ယမါဧၢ ယၤဒီးနီၤ, ယဟးက့ၤလံ တထံၣ်ဃီန့ၣ် တဖိဖီးဃုထီၣ်ဝဲဒၣ်အမါန့ၣ်နီၤ. မ့မ့ၢ်လၢအမါအီၤဒုန့ၣ် အတၢ်အိၣ်လၢအသးနါပှၢ်လိၤဘျီဒုန့ၣ်နီၤ လီၤဂာ်ကၢ်သိးဒီး အဆိကမိၣ်ထံတၢ်တကၠိၢ်ဖိမးနီၤ, အမါန့ၣ်အမဲာ်နါတမုာ်ဘၣ်တထံၣ်မးနီၤ. လီၤဒုန့ၣ် အမါန့ၣ် ဂုာ်ကျဲးစၢးနံၤထီၣ်က့ၤမးနီၤ လၢအဝၤသးနါပှၢ်လိၤန့ၣ်. အတံၤဖးကဲၣ်န့ၣ်နီၤ သူၣ်ခုသးခုညါန့ၣ် တဲတသ့တဲတဘၣ်လၢၤဘၣ်, တၢ်ဘၣ်အိၣ်လီၤဖးဒီးအမါန့ၣ်လၢအနံၣ် 10 ဘျဲၣ်ဘျဲၣ်ညါနီၤ. အခါအံၤမါဟးက့ၤထံၣ်လိာ်သးဒု တဲလၢၤတဂ့ၤလီၤနီၤ. အတံၤဖးကဲၣ်တဂၤ သူၣ်ခုသးခု နၢမူဝဲဒၣ်ဒီးအဖိခွါ ကၠီၤလၢဂ့ၤန့ၣ်ယါဒီးနီၤ, ယုၢ်န့ၢ်ဝဲဒၣ်အဖိခွါမံၤလၢကၠီၤလၢဂ့ၤယါနီၤ. အဖိခွါနၤအံၤသ့ၣ်နီၢ်ဒိၣ်ထီၣ်လံ ကျၢၤထီၣ်ဒၣ်လံယါဒီးနီၤ, ဖီဃုဝဲအမါန့ၣ်နီၤ, အဲၣ်ဂၢ်ဝဲဒၣ်အဖိဒီးအမါန့ၣ်. မ့ၢ်ဘျီဒုန့ၣ် တဲထီၣ်ဝဲဒၣ်လၢယသးသံဘၣ်နသုညါယါဒီးနီၤ, ယလဲၤတုၤလၢန့ၣ် ယတန့ၢ်တၢ်ဆဲးကျိးဒီးနသုလၢၤဘၣ်, ယဃုကျဲအဘိဘိဒံး, ယကဆၢပရၢပစၢလံၤဖိလဲၢ်ဖိနၤအံၤသ့ၣ်န့ၣ် ပှၤလဲၤထီၣ်က့ၤလီၤတအိၣ်နီတဂၤဘၣ်လၢပသဝီတကပၤအံၤန့ၣ်မးနီၤ. တဲပျးဝဲဒၣ်ဘျီဒုန့ၣ် တဲပျးဝဲဒၣ်လၢ အခါအံၤဒု သးစူၤစ့န့ၢ်ဒီဒူၣ်, ပကတ့ဂ့ၤထီၣ်က့ၤပဟံၣ်ပဃီ, ဘျီဒုန့ၣ် ယဟးက့ၤကၠီၤန့ၢ်နၤဒီးတၢ်ကူတၢ်သိးလၢအဂ့ၤသ့ၣ်တဖၣ်ယဲယါဒီးနီၤ, လၢဖိခွါဂီၢ်ဒီးပၢ်ယဲယါဒီးနီၤ, အတံၤဖးကဲၣ်န့ၣ် အသူၣ်ခုသးခုယါဒီးနီၤ. မ့မ့ၢ်လၢအမါအီၤဒုန့ၣ် အတၢ်လီၤဂာ်ကၢ်သိးဒီး အတၢ်နံၤနၤအံၤသ့ၣ်န့ၣ် လီၤဂာ်ကၢ်သိးဒီး တအဲၣ်ဒိးနံၤ ဘၣ်နံၤန့ၢ်ဆူၣ်ဟီနီၤ, လီၤဂာ်ကၢ်သိးဒီး တၢ်တဘၣ်သးမၤဃုာ်အီၤဘၣ်ဟီမးနီၤ, တၢ်တဘၣ်သးတဲဃုာ်တၢ်ဒီးအီၤဘၣ်ဟီ. ဒီးအဝဲတဲအမါန့ၣ်လီၤ, ဒီးမါဧၢ, ကၠီၤလၢဂ့ၤမိၢ်ဧၢ, နတသးခုယၤ, ဒီးပဟးက့ၤထံၣ်လီၤက့ၤပသးလံဒီး, မ့မ့ၢ်လၢအမါဟီဒုန့ၣ် တဲက့ၤအီၤတၢ်တထံၣ်တထံၣ်လီၤမးနီၤ, တၢ်တဲအီၤလၢ ပသးခုဝဲယၤ, ပဝၤလီၤမၢ်ဖးယံာ်လဲၤမၤဖံးတၢ်မၤတၢ်ဟးက့ၤ, မ့ၢ်အသံဧါမူဧါမးပတသ့ၣ်ညါဘၣ်, ဟဲက့ၤတုၤဒီးပသးခုဝဲယၤ, ယၤဒီးနီၤ, အမါန့ၣ် တဲက့ၤအီၤဒ်န့ၣ်မးနီၤ. ဒီးဘျီဒုန့ၣ် အဝဲတဲမါဒီး ဖဲလဲၣ် ပက့ၤလၢဟံၣ်ဧါ, ပက့ၤလၢဟံၣ်လီၤယၤ. အၢ က့ၤဒီးက့ၤယၤဒီးနီၤ. ဖဲန့ၣ်အမါန့ၣ် သ့ထီၣ်က့ၤဝဲဒၣ် ကၠီၤထီၣ်က့ၤဝဲဒၣ်အတခွဲဘိသ့ၣ်နၤသ့ၣ်ဘျီဒုဒီး ဖီၣ်ဟံးထီၣ်ဝဲဒၣ်ဒီးညၣ်ဖိလၢအတခွဲဝဲဒၣ်န့ၣ်, ဘျီဒုန့ၣ် အဝဲသ့ၣ်က့ၤဝဲဒၣ်လၢဟံၣ်န့ၣ်နီၤ. အဝဲက့ၤကွၢ်ဝဲဒၣ်အဟံၣ်တဖျၢၣ်အံၤန့ၣ် အတၢ်တဆီတလဲသးဘၣ်, ဒ်သိးဒီးအပူၤကွံာ်လၢညါလီၤနီၤ. အတၢ်ဒူၣ်အတၢ်ဒါသ့ၣ်န့ၣ် လီၤဂာ်ဒ်သိးဒီး အဝဲတ့ပာ်ဝဲဒၣ်လၢအပူၤကွံာ်လၢညါခါ အဝဲတ့ပာ်အလီၢ်လီၢ်လီၤမးနီၤ, တၢ်ဆီတလဲသးနီတမံၤဘၣ် ဟံၣ်တဖျၢၣ်အံၤ. အဝဲကွၢ်ဝဲဒၣ် အဟံၣ်တဖျၢၣ်အံၤ အဝဲတ့ထီၣ်ဃာ်ဝဲဒၣ်ဒီးသ့ၣ်အီၤဒီးကျၢၤယ့မးနီၤ. ဘၣ်ဆၣ်သနာ်က့ တၢ်ဒူၣ်ကပၤသ့ၣ်ဘၣ်နီၢ်နီၢ်ဒီး အတၢ်ပအိးအီၣ်န့ၢ်အီၤလံက့နီၤ, ဟံၣ်ခိၣ်ဒိးဖိမနုၤဖိဒီး သ့ၣ်လၣ်ဖိမနုၤဖိလီၤဖျိလံက့. ဘျီဒုဒီး အတံၤဖးကဲၣ်န့ၣ်မးနီၤ, အဝဲကွၢ်အဟံၣ်ဘျီဒု အဝဲဆိကမိၣ်ထီၣ်က့ၤတၢ်လၢအဖိမါဂီၢ်မးနီၤ. ဖဲလၢယလဲၤဖံးတၢ်မၤတၢ်အလီၢ်ခံန့ၣ်နီၤ, ယဖိယမါသ့ၣ်ဘၣ်အိၣ်လၢဟံၣ်တဖျၢၣ်ပူၤအံၤ ဖှီၣ်ဖှီၣ်နးနးနီၤ, ဟံၣ်ခိၣ်ဒိးအီၤဒီးဖျိ ဒီးဟံၣ်ဒူၣ်ကပၤဒီးပအိးအီၣ်တနီၤလံ. အဝဲအသးန့ၣ်နီၤ ဟဲကးထီၣ်ဘျီဒုန့ၣ် တံၤဖးကဲၣ်န့ၣ် အဝဲဖီၣ်ထီၣ်ဝဲဒၣ်ဒီးအဖိအမါလီၤဒုန့ၣ် အဝဲဟီၣ်တပျၢ်နီၤ, အဝဲဟီၣ်ညီဖဲန့ၣ်တပျၢ်. ဝံၤလီၤဒုန့ၣ် အဝဲထိးဝံၤမဲာ်ထံယါဒီးနီၤ, မဲာ်ထံလီၤ အဝဲထုးထီၣ်ဝဲဒၣ်တၢ်ဘံၣ်တၢ်ဘိၣ်သ့ၣ်လၢဟးက့ၤကၠီၤန့ၢ်ဝဲဒၣ်အမါအနံၣ်ဧါနီၤ, မ့ၢ်အဆ့ကၤ အဖိခွါဂီၢ်နၤအံၤသ့ၣ်န့ၣ်နီၤ, ဟးက့ၤပှ့ၤန့ၢ်ဝဲဒၣ်ဆ့ကူဆ့ကၤဒီးတၢ်လိာ်ကွဲဖိမနုၤဖိယါဒီးနီၤ. မ့မ့ၢ်လၢအမံၤပှၢ်ဂီၢ်ဟီဒုန့ၣ် ပာ်လီၤသးလၢအကလဲၤဟ့ၣ်လီၤဝဲဒၣ်လၢခဲအီၤကီးမး. တံၤဖးကဲၣ်န့ၣ်နီၤ စံးဝဲဒၣ်အမါလၢ ကၢ်လီၤ နကွၢ်ဂ့ၤယၤ ယဟးက့ၤကၠီၤန့ၢ်နၤနံၣ်န့ၣ် နၤတဂၤအံၤ နတပိၢ်တတဲတၢ်ဘၣ်လဲၣ်, နတသးခုနီတစဲးယၤ. အမါန့ၣ်နံၣ်ကမှံထီၣ်ကယီကယီမးနီၤ, အမါန့ၣ်ကွၢ်ဝဲဒၣ်ဒီးနံၣ်န့ၣ် ကူထီၣ်ပၠးဝဲထံၣ်အမါ ဘၣ်သးထံၣ်ညါဒီး အမါတဲအီၤဒီး မုၢ်နၤတၢ်ခံးလံ ကူထီၣ်အံၤလၢခဲအီၤကီးမးယၤ, တန့ၢ်ဘၣ်နီၤ. တံၤဖးကဲၣ်တဂၤန့ၣ် မၢအမါကူထီၣ်တံၢ်တံၢ်, ပှၢ်အမါန့ၣ် အတၢ်ကူထီၣ်ပၠးအီၤမုၢ်နီၤ, အံၤအံၤ လဲၤဒီးယမါတပှၢ်နီၤ. ပှၤဒိၣ်တၢ်ဂ့ၤကၢ်သိးယမါအံၤဒီး လၢဟီၣ်ခိၣ်ချၢအံၤန့ၣ် ယတထံၣ်နီတဂၤလၢၤဘၣ်ယၤဒီးနီၤ. ပှၢ် အဝဲပတြၢၤဝဲဒၣ်အမါတဂၤန့ၣ်နီၤ. မ့မ့ၢ်လၢအမါဟီဒုန့ၣ် အမဲာ်နါဒု ဖျါယါသိးဒီး ပှၤသူၣ်တခုသးတခုဘၣ်မးနီၤ, ဖျါယါသိးဒီးပှၤတၢ်ကီတၢ်ခဲအိၣ်တခါခါ, ကၢ်သိးဘၣ်ယိၣ်တၢ်တခါခါမးနီၤ. အဖျါယါသိးဒီးတၢ်သူၣ်ဆံးသးဆံးအိၣ်လၢအမဲာ်သၣ်လိၤတခါခါမးနီၤ အမါန့ၣ်. ဘၣ်ဆၣ်သနာ်က့ မ့မ့ၢ်လၢတံၤဖးကဲၣ်ဒု ပာ်သူၣ်ပာ်သးတၢ်သ့ၣ်တဖၣ်အံၤတချုးဘၣ်. အဝဲကရီတဲတၢ်ဖဲန့ၣ် အဝဲကရီသူၣ်ခုသးခုကရီ plan တၢ်ဖဲန့ၣ် လဲၤလိာ်ပံနီၤ. တုၤလၢအဝဲအဲၣ်ဂၢ်ဝဲဒၣ်အမါဒီးအဖိဘျဲမးနီၤ, ထုးထီၣ်ဒုးနဲၣ်ဝဲဒၣ်တၢ်ကူတၢ်သိးသ့ၣ်နၤသ့ၣ် ဟ့ၣ်လီၤဝဲဒၣ် တၢ်လၢဟးက့ၤပှ့ၤဝဲဒၣ်ဝံၤဘျီဒုန့ၣ်နီၤ, အမါန့ၣ်လဲၤဝါလီၤလၢဖၣ်ကပူၤတပၤလီၤဒုဒီး မ့ၢ်မၤကဲၤလီၤမ့ၣ်အူဧါနီၤ, ဖီထီၣ်မ့ၤဖီထီၣ်ထံ, ဖီထီၣ်ဝဲဒၣ်ညၣ်ကသူန့ၣ်ယါဒီးနီၤ, ညၣ်ကသူအီၤဒီး နၢမူနၢဆှီ ခုၣ်လံလူပၢ်နီၤ. တုၤလၢမ့ၤဖိထံဖိမံဘျီဒုန့ၣ်နီၤ, ကၠီၤလၢဂ့ၤအမိၢ်န့ၣ် ခွဲးလီၤဒုးအီၣ်ဝဲဒၣ်အဝၤမ့ၤဧါဒီး လၢတၢ်အီၣ်မ့ၤစပွဲခိၣ်လိၤန့ၣ်ဒုး ပှၢ်ကသူဖိမွဲၢ်တိၢ်ဖိနီၤ, တၢ်ဒိးတၢ်လၢ်ဖိကနၣ်ဒီးညၣ်ဖိဝါဖိ ဖီတကပၤယါဒီးနီၤ. ပှၢ်ဖဲန့ၣ် မ့မ့ၢ်လၢအတံၤဖးကဲၣ်ဒုး အီၣ်တပှၢ်ယါဒီးနီၤ, ဒီးလီၤဘဲပၠးဘၣ်ဘၣ်န့ၣ်နီၤ, အဝဲသဲးညါန့ၣ်မ့ၤတခွါဝံၤတခွါမးနီၤ, တဲပၠးဝဲဒၣ်လၢအီၣ်မ့ၤဆၢကတီၢ်ခါန့ၣ်မး, တဲဒၣ်လၢပှၤအံၤ သးသယုၢ်ဘၣ်နီၣ်ထီၣ်ဘၣ်အံၤမၤစုလီၢ်ညါ, အီၣ်ဘၣ်က့ၤမၤစုလီၢ်အခါအံၤလီၤနၤ. အမါတဲအီၤ အီၣ်သုဝဲ, အီၣ်ဝံၤတမ့ၢ်ဧါ, အဖိနၤအံၤသ့ၣ်ဆ့ၣ်နီၤဂဲၤလိာ်ကွဲဒီးတၢ်လိာ်ကွဲဖဲအကပၤန့ၣ်နီၤ. ပှၢ် အတံၤဖးကဲၣ်ဒုး သဲးဝဲတထံၣ်န့ၣ်နီၤ, တခွါဝံၤတခွါလၢ ဟၢဖၢကးကးန့ၣ်နီၤ. တုၤလၢအီၣ်မ့ၤအီထံဝံၤလီၤဒုဒီး မဲာ်ဘ့ၣ်ဃၢထီၣ်ယဲ, ပကတဲယလဲၣ် တၢ်ဟးက့ၤလၢကျဲဒီးတၢ်ကၠီတၢ်အုၣ်နီၤ လီၤဘှံးလီၤတီၤဘျီဒုန့ၣ် မဲာ်ဘ့ၣ်ဃၢထီၣ်ဘျီဒုန့ၣ် ဘၣ်သးမံလံနီၤ. တံၤဖးကဲၣ်န့ၣ် တဲဝဲဒၣ်အမါလၢ ကဲလၢဂ့ၤမိၢ်မါဧၢ, ပက့ၤမံဟီယၤနီၤ. ဘျီဒုန့ၣ် တဲပၠးဝဲဒၣ်ပှၤအံၤ လီၤဖးဒီးနၤအနံၣ်လၢအဆံဘျဲၣ်အံၤဒုး အဝဲကွၢ်ကျ့ၣ်ဃီၤအမါတဘျးမးနီၤ. အမါဒုန့ၣ် နံၤဒီးမုာ်မုာ်တမုာ်မုာ်, ဘၣ်ဆၣ်သနာ်က့ဒုး ပှၢ်အတံၤဖးကဲၣ်ဒုး အီၣ်မ့ၤဟၢဖၢကးလီၤဘှံးလီၤတီၤနၤအံၤသ့ၣ်န့ၣ် တဲဝဲဒၣ်လၢတဟ့ၣ်အစုက့ဘၣ်နၤနီၤ. လီၤဘှံးလီၤတီၤထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် တၢ်မၤအိၣ်တီၢ်တခါအံၤဒုး အထံပၢ်ကဲနီၤ အဝဲဘၣ်အိၣ်ယံၤဝဲဒၣ်အနံၣ်လၢအဆံဘျဲၣ်ညါအဃိသတးန့ၣ်ဒုး တနၤညါအံၤဒုး တၢ်မၤတခါလၢအဝဲတမၤဘၣ်လၢၤဘၣ်ယံာ်အံၤဒုး အဝဲထုးထီၣ်က့ၤဝဲဒၣ်စက့လၢ လၢလၢလီၢ်လီၢ်လၢအနံၣ် 10 ဘျဲၣ်တၢ်လီၤသးန့ၣ်မးနီၤ ထုးထီၣ်ဝဲဒၣ်စက့လၢနၢနၢလီၤယၤဒီးနီၤ အတံၢ်ပၢ်ကဲန့ၣ်နီၤ တဲဝဲဒၣ် ဘၣ်ဒီးအဝဲလီၤဘှံးလီၤတီၤယဲနီၤ တုၤလၢထုးထီၣ်စက့ဝံၤမၤတၢ်မၤဝံၤဘျီဒုးဒီး မံဝဲလၢ လီၤကၢ်လီၤကုာ် အီၣ်ဃိးကသူထံသီၣ်ပၠး ခြီခြီခြီ မုၢ်ဆဲးလီၤဘၣ်ဝဲဒၣ်အတံၢ်ပၢ်ကဲအမဲာ်ဘျီဒုးန့ၣ်နီၤ အတံၢ်ပၢ်ကဲတဂၤ ဟိးထီၣ်ဝဲယၤဒီးနီၤ ဟိးထီၣ်လၢအတၢ်မံပူၤဘျီဒုးဒီး အီ မုၢ်ဆဲးလီၤဘၣ်အီၤလံမ့ၢ် တၢ်အံၤမ့ၢ်ယဟံၣ်ခိၣ်ဒိးဖျိဃီဧါယၤဒီးနီၤ လၢကစၢ်ကျိၤကျါန့ၣ် အဝဲကၠီၣ်ထီၣ်အမဲာ်ကွၢ်တထံၣ် မုၢ်ဆဲးကပီၤဘၣ်အဃိသတးန့ၣ်နီၤ အဝဲကရီဘံၣ်လီၤကဒါအမဲာ်လီၤဒုးန့ၣ် အဝဲဒံးဒိးက့ၤအမဲာ်လီၤ အဝဲကွၢ်ထီၣ်တၢ် ဟါ ဖဲလီၤ သးဟံၣ်ခိၣ်ဒိးတအိၣ်လၢၤမုၢ်ဒၣ်အံၤ သးဟံၣ်တဖျၢၣ်အံၤအိၣ်ညီပျီဟူၣ်ဒုးမ့ၢ်ဝဲလဲၣ် အဝဲကွၢ်လီၤက့ၤလၢ အကပိာ်ကပၤလီၤဒုးန့ၣ် ဟါ မ့ၢ်ဝဲလဲၣ် တၢ်လီၢ်ဃၢၤအတံၢ်ပၢ်ကဲတဂၤ အဝဲမံလၢထံကျိနံၤတဂၤလီၤနီၤ. ထံကျိနံၤမးန့ၣ် တမ့ၢ်လၢထံကျိနံၤလၢတၢ်ပျီပူၤဒုးတမ့ၢ်ဘၣ်. လၢလၢကပၤလ့ကပၤလၢတပီၤကျါဆါချါဒါ ဖဲန့ၣ်နီၤ အတံၢ်ပၢ်ကဲန့ၣ်နီၤ အဝဲကၠီၣ်ထံသးယၤဒီး အဝဲဂဲၤဆၢထၢၣ်လီၤ ဟါ ကၢ်လီၤဟီလီၤ ယဟဲတုၤလၢယဟီကၢ်လဲၣ်နီၤ. တံၢ်ပၢ်ကဲန့ၣ် ကရီကဒါဟိးထီၣ်ဘျီ အဝဲဟးကွၢ်တၢ်ယၢ်ကီယၢ်ကီအီ တၢ်လီၢ်ဃၢၤ အဝဲအိၣ်လၢထံကျိနံၤလၢထံထၣ်တကပၤမးနီၤ လၢထံ လၢအသဝီ လၢတၢ်ဆၢခိၣ်တကပၤယၤဒီးနီၤ အဝဲကဘၣ်ဟးက့ၤလီၤက့ၤလၢသဝီပူၤတစဲးဖိဘျီဒုန့ၣ် အဝဲတုၤလၢသဝီလီၤယၤဒီးနီၤ တုၤလၢအဟံၣ်လီၤယၤဒီး အတံၢ်ပၢ်ကဲန့ၣ်နီၤ ပှဲၤဒီးပကတဲယၤလဲၣ် တၢ်ဆိကမိၣ်ဆိကမးနီၤ ပှဲၤဒီးတၢ်လီၤကမၢကမၣ်ဒီး အဝဲကရီကဒါက့ၤစံၣ်ဃီၤလၢသဝီပူၤန့ၣ် အဝဲတဖိက့ၤစံၣ်ဃီၤလၢအဟံၣ်န့ၣ်ယၤဒီးနီၤ အဝဲက့ၤတုၤလၢအဟံၣ်လီၤဒုး အဟံၣ်တဖျၢၣ်န့ၣ် ကၢ်သိးဒီးအမံမီၢ်ဝဲဒၣ်ဖဲမနၤအသိးန့ၣ်မးနီၤ ကၢ်သိးဒီးအဝဲလဲၤခီဖျိဘၣ်ဖဲမနၤန့ၣ် အဟံၣ်တဖျၢၣ်အံၤန့ၣ် ဒ့ခံလီၤလံ အဒူၣ်ကပၤသ့ၣ်ပအိးအီၣ်မနၤအီၣ်လၢာ်လံ အခိၣ်ဒိအီၤဒီးလီၤဖျိလၢာ်လံနီၤ အဝဲကိးဝဲဒၣ်အမါန့ၣ် ဝဲမါဧၢ, ဝဲကၠီၤလၢဂ့ၤမိၢ်, ကၠီၤလၢဂ့ၤမိၢ်ဧၢ, ပကတဲယၤလဲၣ်နီၤ တၢ်လၢသဝီန့ၣ် ဟံၣ်တဖျၢၣ်ဒီးတဖျၢၣ်န့ၣ် ဟံၣ်ကရၢၢ်တဖျၢၣ်တဖျၢၣ်န့ၣ် အကၠီၤစုၤယံၤယဲၢ်ဘျီဒုန့ၣ် ဟံၣ်ကရၢၢ်အီၤဒီးလဲၢ်ယဲၢ်မးနီၤ. ကလီကလး နမ့ၢ်တလဲၤလၢပှၤဟံၣ်ဘၣ် နတဲတၢ်သီၣ်ဖးဒိၣ်နၤအံၤသ့ၣ်န့ၣ် တမ့ၢ်လၢပှၤကနၢ်ဟူနကလုၢ်ယဲၢ်ဘၣ်မးနီၤ. အဝဲကိးဝဲဒၣ်အမါန့ၣ် ကိးဝဲဒၣ်လီၤ မ့ၢ်ယမါတဂၤ မ့ၢ်အိၣ်လၢဟံၣ်လီၢ်ခံတကပၤဟီယၤဒီးနီၤ အဝဲဝၢ်လီၤဟးဃုဝဲဒၣ်နီၤ လၢကျိးလီၢ်ခံတကပၤသ့ၣ် ဟးကိးဝဲဒၣ် ဝဲကၠီၤလၢဂ့ၤမိၢ် ဝဲဖိခွါလၢဂ့ၤ, ဟးဃုဝဲဒၣ်နၤအံၤသ့ၣ်န့ၣ် ဟးဃုဝဲဒၣ်တဘၣ်ဘၣ် ကိးနၤအံၤသ့ၣ်န့ၣ် မတဂၤမးတကိးဆၢအီၤဘၣ်. အဃိသတးန့ၣ်နီၤ အတံၢ်ပၢ်ကဲန့ၣ်နီၤ ကရီကဒါလဲၤစံၣ်ဃီၤလၢအမံၤပှၢ်သ့ၣ်ဟံၣ် လဲၤစံၣ်ဃီၤလၢအမံၤပှၢ်အိၣ်လီၤဒုန့ၣ် အမံၤပှၢ်သ့ၣ်အီၤဒီးအိၣ်လၢဟံၣ်ပူၤန့ၣ်နီၤ အမံၤပှၢ်သ့ၣ်အီၤဒီးသးပှၢ်ထီၣ်လံက့ လဲၤစံၣ်လီၤလၢကိး ဝဲမံၤပှၢ်, ဝဲမံၤပှၢ်ဧၢ, ဝဲကၠီၤလၢဂ့ၤဖံဧၢ. မ့မ့ၢ်လၢအမံၤပှၢ်ပိာ်မုၣ်ဟီဒုန့ၣ် မ့ၢ်မတၤကိးဒီးယၤက့ၢ်လဲၣ်, ဂီၤဂီၤသီသီ ဒီးအဝဲလဲၤထီၣ်ဝဲဒၣ်လၢဟံၣ်ပူၤန့ၣ် ယၤယၤ နမါ, နမါစီၤပၤကဲ, အီ တၢ်လီၤတူာ်သံဧၢ, ဆိကမိၣ်သးမ့ၢ်နသံကၠိၣ်လံဧါဒီး နက့ၤပၢၢ်ထီၣ်ခါအံၤလီၤ. မ့ၢ်မိၢ်ဧၢ, တၢ်ဖံးတၢ်မၤတၢ်အဆင်တပြေဒံးဘၣ်ဘျီ ဟးက့ၤတသ့ဒံးက့ၢ်, တုၤလၢအဆင်ပြေမးဟးက့ၤက့ၢ်လီၤမး. တမ့ၢ်ဘၣ်, မိၢ်ဧၢ, ယမါဒီးယဖိသ့ၣ်မး, ယမါဒီးယဖိသ့ၣ်မး, ယဘၣ်ထံၣ်ဝဲသ့ၣ်နီတဂၤလဲၣ်, တအိၣ်လၢဟံၣ်အိၣ်လၢဃီနီတဂၤလဲၣ်, အဝဲသ့ၣ်လဲၤဖဲလဲၣ်, ဟါမိၢ်. တုၤလၢအဝဲစးထီၣ်အဖိဒီးအမါလီၤဒုန့ၣ်နီၤ မ့မ့ၢ်လၢအမံၤပှၢ်ပိာ်မုၣ်ဟီဒုဒီး အမဲာ်သၣ်ဟးဂီၤဝဲန့ၣ် ဘၣ်မနုၤဒုလဲၣ် တဲယၤတထံၣ်ယၤဒီးနီၤ အတံၢ်ပၢ်ကဲန့ၣ် စးဝဲဒၣ်အမံၤပှၢ်န့ၣ်ယၤဒီး မံၤပှၢ်ဟီဒုန့ၣ် အတၢ်တဲအီၤလၢ ကၢ်အံၤဖိကဲဧၢ, နမါန့ၣ်ဧါ, နလဲၤမၤတၢ်အလီၢ်ခံန့ၣ် အိၣ်ခိးကွၢ်လၢ်လီၤနခိၣ်မးမးလီၤ. မ့ၢ်နကဟးက့ၤတုၤစ့လဲၣ် နကဟးက့ၤပၢၢ်ထီၣ်စ့လဲၣ်န့ၣ် လဲၤအိၣ်ခိးလီၤနခိၣ်လၢထံကျိ, ထံကျိနံၤမးမးလီၤ ဖိကဲဧၢ. အကစၢ်အိၣ်ခိးနၤအနံၣ်တဖၣ်အနံၣ်ဒံး ဘၣ်ဆၣ်သနာ်က့ လံၤအီၤဒီးတဟဲတုၤနီတဘ့ၣ်, နပရၢပစၢၤအီၤဒီးအဝဲတနၢ်ဟူက့ၢ်ဘၣ်. တန့ၢ်တၢ်ဆဲးကျိးဆဲးကျိးနီတမံၤဘျီဒုန့ၣ် ကစၢ်နၤအံၤသ့ၣ်ယံာ်ထီၣ်ယံာ်ထီၣ်ဒီးအသးဆံးက့ၢ်, ဒီးအဖိတဂၤ ကစၢ်ဘၣ်ဃုအီၣ်ဃးအီၣ်ဝဲဒၣ်နၤတချုး. လၢခံဘျီဒုန့ၣ် ဖိကဲဧၢ, မိၢ်ကတဲပျးနၤ, အကစၢ်နၤအံၤသ့ၣ် အကစၢ် တယာ်တၢ်တဘၣ်က့ဘၣ်, မ့ၢ်နအိၣ်မူဒံးဧါ, နအိၣ်ဂဲၤဒံးဧါ, မ့တမ့ၢ်ဘၣ်ဟီဒုန့ၣ် မ့ၢ်နန့ၢ်ဘၣ်ဖုးနမါလၢအသီလံဧါ. အကစၢ်နၤအံၤသ့ၣ်န့ၣ် အကစၢ်ဆိကမိၣ်တၢ်က့ၤ နမါန့ၣ်ဧါ, အအိၣ်ခိးနၤယံာ်ထီၣ်လၢ 5 နံၣ် 6 နံၣ်ဘျီဒုန့ၣ်, မ့ၢ်ဘၣ်တဲန့ၣ် အန့ၢ်အဝၤလၢအသီမး. အန့ၢ်အဝၤလၢအသီတဂၤအံၤနၤအံၤသ့ၣ်န့ၣ်, မ့ၢ်ကအါကိးဘၣ် ကပာ်ဂံၢ်ပာ်ဘါဘၣ်ဝဲက့ၤဧါန့ၣ် အဟံးဝဲဒၣ်ဒၣ်လီၤမး. တၢ်မ့ၢ်သးအဝၤတဂၤအံၤဒု လၢအခီၣ်ထံးခါဒု မၤသးဒ်သိး ပှၤအဲၣ်ဘူၣ်အဲၣ်ဘါ, ဒ်သိးဒီးပှၤမၤတၢ်ဘူၣ်တၢ်ဘါကစၢ်တဂၤက့ၤ, စံးဘီယံၤကစၢ်တဂၤက့ၤ, ဖံးအီၣ်မၤအီၣ်တၢ်ဒ်သိးဒီးသထ့တဂၤက့ၤ. မ့ၢ်ဝဲလဲၣ် တုၤလၢနမါန့ၢ်ဒီးအဝံၤမးဒီး အဝဲ အဂ့ၢ်အကျိၤန့ၣ် ပသ့ၣ်ညါဘၣ်က့ၤ ကသံၣ်ကစၢ် ပံၤကစၢ်, အီၣ်သ့အီၣ်မ့ၤ တၢ်မူၤတၢ်ဘှီး မၤခဲလၢာ် တပီၤကျိၤတပီၤကျဲ. အဝၤလၢအသီတဂၤန့ၣ် အတၢ်က့ၤမၤဒၢၣ်မၤလီၤအီၤ, တၢ်ဟးက့ၤဃ့အစ့, ဟးအီၣ်တၢ်မူၤတၢ်ဘှီးဝံၤဘျီဒုန့ၣ် ဟးက့ၤဃ့စ့, မ့ၢ်တန့ၢ်ဘၣ်န့ၣ် မၤဒၢၣ်မၤလီၤဝဲဒၣ်အီၤန့ၣ် ဘၣ်တနၤန့ၣ် အတၢ်ဟးက့ၤဃ့အီၤစ့ယၤ, ဟးက့ၤဃ့အီၤစ့ဒီး အဝဲနၤအံၤသ့ၣ်အစ့တအိၣ်ဒီးက့ဘၣ်. တမ့ၢ်တၢ်ဖံးတၢ်မၤအိၣ်နီတမံၤက့. အဝၤတဂၤန့ၣ် အတၢ်ဃ့အီၤစ့တန့ၢ်ဘၣ်တပှၢ်ကတၢၢ်လီၤဒုန့ၣ်နီၤ, အတၢ်ထုးထီၣ်ဃဲၤလၢအယီၢ်ဒ့လိၤ, ထုးထီၣ်ဘျီဒုန့ၣ် အတၢ်ဆဲးဝဲဒၣ်အီၤန့ၣ်, ဆဲးညါန့ၣ် ဆဲးညါန့ၣ် ဆဲးလၢမုာ်မုာ် ဆဲးလၢအထံၣ်ညါန့ၣ် နၤမးတဘၣ်လီၤဘၣ်, ကသံၣ်စုၣ်ထီၣ်န့ၣ်ဧါ. ဘျီဒုန့ၣ် အဖိအီၤဒီးအိၣ်လၢကပၤလီၤ တဖိဟဲပြဲးဝဲဒၣ်အမိၢ်န့ၣ်, ဖဲန့ၣ် ကသံၣ်ကစၢ်တဂၤန့ၣ်နီၤ အဝၤသီတဂၤအံၤန့ၣ် ဆဲးဃုာ်ဝဲဒၣ်ဒီးဖိသ့ၣ်ခံဂၤလၢာ်မးနီၤ. အမါဒီးဖိန့ၣ် ဆဲးဝဲဒၣ်ဖဲန့ၣ်ခံဂၤလၢာ်ဘျီဒုန့ၣ် သံဝဲဒၣ်ဖဲန့ၣ်ခံဂၤလၢာ်န့ၣ် မ့မ့ၢ်လၢကသံၣ်ကစၢ်တဂၤန့ၣ်ဟီဒုန့ၣ် အကစၢ်နၤအံၤသ့ၣ် သ့ၣ်ညါလီၤသးသ့, အမၤသံဒၣ်ဝံၤဘျီဒုန့ၣ် အကစၢ်နၤအံၤသ့ၣ်န့ၣ် အစၢသံလီၤမုာ်အကိးဖဲဟံၣ်ပူၤန့ၣ် မ့မ့ၢ်လၢအတံၤဖးကဲၣ်ဟီဒုန့ၣ် တုၤလၢနၢ်ဟူထီၣ်ဘၣ်ဝဲဒၣ်အမိၢ် အမံၤပှၢ်ပိာ်မုၣ်တဲပၠးအီၤတၢ်သ့ၣ်တဖၣ်အံၤဝံၤလီၤဒုန့ၣ် အတံၤဖးကဲၣ်န့ၣ် မဲာ်ထံလီၤ. အဝဲတပာ်ဒ့ၣ်ပာ်ကမၣ်အမါဘၣ်, ဘၣ်မနုၤဃိလဲၣ်ဒၣ် မ့ၢ်က့ၤနီၤ ပိာ်မုၣ်ဘၣ်အိၣ်တီၢ်ဒီးဖိတဂၤ တၢ်ဖံးတၢ်မၤအီၤဒီးတအိၣ်, အကစၢ်ကဃုထၢဝဲဒၣ် တၢ်မၤစၢၤလၢအဂီၢ်က့ၤမးနီၤ, ကဃုဝဲဒၣ်သးသမူတံၤသကိးလၢ ကကဲထီၣ်တၢ်မၤစၢၤလၢအဂီၢ်က့ၤမး. တံၤဖးကဲၣ်န့ၣ် သးကညီၤဘၣ်ဝဲဒၣ်အဖိဒီးအမါဒိၣ်မး, ဘၣ်ဆၣ်သနာ်က့ စဲၤခံလၢာ်လံနီၤ, အဝဲမၤတၢ်တဘၣ်နီတမံၤလၢၤဘၣ်. ဘျီဒုန့ၣ် အဝဲတဲဝဲဒၣ်အမံၤပှၢ်, တမ့ၢ်ဘၣ်မိၢ်ဧၢ, ဖဲမနၤန့ၣ် ယဟးက့ၤတချုးတုၤလၢသဝီဒံးဘၣ်န့ၣ် ယထံၣ်လိာ်သးဒီး ယဖိခွါစီၤလၢဂ့ၤအမိၢ်ဒၣ်, ထံၣ်လိာ်သးဒီးယမါဒၣ်နီၤ, ယမံအိၣ်သကိးဖဲန့ၣ်တနၤဒၣ်, တုၤလၢမုၢ်ဝါထီၣ်ဘျီဒီး ယလဲၤနီၣ်ထီၣ်သးလၢတၢ်ကပၤဆါချးဒၣ်လၢထံကျိနံၤန့ၣ်, ဖဲန့ၣ်နီၤ မ့မ့ၢ်လၢအမံၤပှၢ်ပိာ်မုၣ်အီၤတၢ်တဲအီၤလၢ တၢ်တဲပၠးက့ၤအီၤမးနီၤ, ဘၣ်ဒီးနဖိဒီးနမါန့ၣ် ဘၣ်ဒီး တတုၤလၢတၢ်ဂ့ၤတၢ်ဝါဒံးဘၣ်. ဆိကမိၣ်ဒုးနဘၣ်မၤန့ၢ်အီၤတၢ်ဘူၣ်တၢ်ဘါ, ဒ်သိးဒီးကက့ၤတုၤလၢတၢ်ဂ့ၤတၢ်ဝါအလီၢ်န့ၣ်ယၤဒီးနီၤ. ဘၣ်မနုၤဃိလဲၣ်, လၢညါခါန့ၣ် တၢ်မ့ၢ်စူၤထံမ့ၢ်ဒုလီၤန့ၣ် ပှၤလဲၤတခွဲအီၣ်အ့ၣ်ဂ့ၤမး, ပှၤလဲၤတခွဲအီၣ်ဒီဒူၣ်တမ့ၢ်ဧါ. လၢထံကျိနံၤသ့ၣ်န့ၣ်မးနီၤ, လၢညါန့ၣ် တၢ်မ့ၢ်စူၤထံမ့ၢ်ဒုလီၤန့ၣ် ပှၤတခွဲအီၣ်, ပှၤရဲၣ်လီၤသးညါထံကျိကတၢၢ်တၢၢ် စးထီၣ်ဖဲနမါသံဝံၤလီၢ်ခံန့ၣ်လီၤ. ဖိကဲၣ်ဧၢ, မုၢ်မ့ၢ်ဟါလီၤန့ၣ် လၢထံကျိနံၤန့ၣ် တၢ်အူယူၤသီၣ်, တၢ်ကိးပသူသီၣ်, လီၤဒုန့ၣ် တၢ်ဟီၣ်သီၣ်ဘျီဒုဒီး ပှၤသဝီဖိသ့ၣ်တဖၣ် ပှၤလဲၤစဲးအီၣ်တခွဲတဘူၣ်, ပှၤလဲၤဃုအီၣ်ညၣ်တဘူၣ်လၢၤနီတဂၤလၢၤ, တုၤဝဲလၢအခါအံၤန့ၣ် ဖိကဲၣ်ဧၢ, နဟးက့ၤတုၤလံကါအံၤဒုး ဘၣ်မဲာ်လီၤယၤဒီးနီၤ, မၤဘူၣ်န့ၢ်က့ၤနဖိနမါတၢ်ဘျီဒုဒီး ဟ့ၣ်လီၤအီၤအမျးန့ၣ်, မိၢ်သ့ၣ်ဒုး မိၢ်မၤဘူၣ်န့ၢ်အီၤဝံၤလံ, ဘၣ်ဆၣ်သနာ်က့ဘၣ်ဒီးအီၤန့ၣ် အကသးဆါအဝၤတဂၤန့ၣ်သ့ၣ်ပၢ်က့ၤ, ဘျီဒုန့ၣ် ကအိၣ်ခိးလီၤနၤသ့ၣ် ကပၢ်တနီၤက့ၤ, အဃိသတးန့ၣ် နဟးက့ၤတုၤလံကါအံၤဒီး မၤဘူၣ်မၤဘါန့ၢ်အီၤ ဟ့ၣ်အီၤအမျး, ဘျီဒုဒီး ကတုၤဘၣ်က့ၤဒၣ်ဝဲလၢ တၢ်ဂ့ၤတၢ်ဝါအလီၢ်ယၤဒီးနီၤ, အမံၤပှၢ်န့ၣ် တၢ်တဲအီၤဒ်န့ၣ် ဒ်သိးဒီးအမံၤပှၢ်တဲအီၤန့ၣ်နီၤ, အတံၤဖးကဲၣ်န့ၣ် ကွဲမုာ်ဝဲဒၣ်သီခါလၢအဟံၣ်ပူၤဘျီဒုန့ၣ်နီၤ, ဒုးအီၣ်ဝဲဒၣ်စိဖိမနၤဖိမးနီၤ, အဝဲပ့ၤဝဲဒၣ်သီခါလီၤဒုန့ၣ် ဒုးအီၣ်ဝဲဒၣ်မ့ၤဖိထံဖိဝံၤဘျီဒုန့ၣ် အဝဲခ့ၣ်လီၤထံဖိမနၤဖိဒီး ဟ့ၣ်လီၤဝဲဒၣ်အမါအမျးယၤဒီးနီၤ, ကၠီၤလၢဂ့ၤမိၢ်အမျးမးနီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ်နီၤ, ဖဲလၢ အတံၤ အတံၤဖးကဲမၤဘူၣ်န့ၢ်အမါတၢ်ဟ့ၣ်လီၤအမါအမံၤဝံၤဘျီဒုန့ၣ်နီၤ, စးထီၣ်ဖဲန့ၣ်ဝံၤအလီၢ်ခံန့ၣ် ပှၤတနၢ်ဟူတၢ်ဟီၣ်သီၣ်လၢထံကျိနံၤလၢၤဘၣ်. ပှၤတနၢ်ဟူတၢ်ကိးပသူသီၣ်လၢထံကျိနံၤလၢၤဘၣ်နီၤ. ပှၤသဝီဖိသ့ၣ်တဖၣ်န့ၣ် လဲၤတခွဲအီၣ်က့ၤ လဲၤဃုအီၣ်ဃးအီၣ်က့ၤညၣ်ဘူၣ်လံနီၤ. မ့ၢ်တၢ်တဲဖိဒ်အံၤကတၢၢ်ဝဲဒၣ်ဖဲအံၤန့ၣ်လီၤနီၤ. လၢတၢ်တဲဖိတဖျၢၣ်အပူၤအံၤန့ၣ် ယတဲဒၣ်သ့ၣ်အကတိၤကတာ်မ့ၢ်အိၣ်မးနီၤ, သီၣ်တရှဲဘၣ်မ့ၢ်အိၣ်န့ၣ် ဝံသးစူၤကွၢ်ကပၤန့ၢ်ယၤနီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံကိးဂၤဒဲးလၢ မ်နသုကမၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ အိၣ်ဆူၣ်အိၣ်ချ့ သူၣ်မံသးမုာ် ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.